Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီးဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်ညါဒ်ယဟဲက့ၤန့ၣ် ဒီးယကတဲပျးန့ၢ်ကဒီးသု မိၤဆိလၢအသီတဖျၢၣ်, မိၤဆိတဖျၢၣ်ဒ်ဘၣ်တၢ်ကိးမံၤကိးသးလၢ အဝဲဖုနါထံ, ဖုနါထံ အဃိန့ၣ်ဒီး ဘၣ်ဃးလၢဖုနါထံဒ်အဂ့ၢ်အကျိၤဒ်ကမၤဝဲသးကလဲၣ်, ဒီးပတမၤစံၣ်မၤနီၣ်တဲထီထီၣ်တၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢမိၤဆိဖးဒိၣ်ဖုနါထံအဂ့ၢ်အကျိၤန့ၣ်လီၤ. ကဲနၤတၢ်တဲဝဲလၢ ညါလၢပျၢၤတဘျီ, တၢ်တဲဝဲပှၤတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ်အိၣ်သူၣ်လီၤဝဲသးလၢ ကစၢၢ်ဖးဒိၣ်တဖျၢၣ်အခီၣ်ထံးနၤဧၢ, ဒီးမ့မ့ၢ်ဒ်သိးလၢ ကစၢၢ်ဖးဒိၣ်တဖျၢၣ်န့ၣ်အပျိၢ်ခိၣ်လၢ ထးထးန့ၣ်တပၤဒီး တဲတသ့လၢၤဘၣ်. ဘၣ်ဃးလၢခူဒိၣ်ပှၤယီၤဆၣ်ဖိကီၢ်ဖိမံၤလၢ်လၢအဒူအကိၢ်သ့ၣ်တဖၣ်န့ၣ် ပှၤအိၣ်အိၣ်အါက့ၤနၤဧၢ, ဒီးလၢကစၢၢ်ဖးဒိၣ်တဖျၢၣ်န့ၣ် လၢအကွၢ်ဃီၤလၢအချၢဘၣ်ဘၣ်န့ၣ် ဒ်သိးဒီးလၢခူဒိၣ်ပှၤယီၤသ့ၣ်ဒီး အိၣ်အါတက့ၢ်လၢပှၤတလဲၤတုၤက့ၤတုၤဘၣ်. တၢ်တဲဝဲပှၤဒူဖိတဝီဖိလၢအိၣ်ဝဲလၢတဝီဖိတဖျၢၣ်န့ၣ် ပူၤလၢကစၢၢ်ဖးဒိၣ်တဖျၢၣ်အခီၣ်ထံးန့ၣ်န့ၣ် မ့ၢ်ဘၣ်ဃးလၢတၢ်လုၢ်လီၤအီၣ်နီၢ်ခိသးသမူန့ၣ် အိၣ်ဒၣ်လၢတၢ်ဟးလၢခူပူၤပှၢ်ပူၤ တနီၤနီၤဒီး ဖဲးအီၣ်ခုးဖဲးအီၣ်သံးလီၤ. မ့မ့ၢ်ကဒီးဒ်သိးလၢကစၢၢ်ဖးဒိၣ်တဖျၢၣ်လၢ ထးထးန့ၣ်လၢန့ၣ်တပၤန့ၣ် ပှၤတလဲၤထီၣ်ဖဲးဝဲဘၣ်. ဒီးပှၤတလဲၤဃုအီၣ်ဃာ်အီၣ်တၢ်ကကြီက့ၤဘၣ်. ဘၣ်မနုၤအဃိလဲၣ် ကဲဝဲကစၢၢ်တဖျၢၣ်လၢအထီနၤဧၢနီၤ ဘံဒုတဘံဘၣ်. ဘၣ်ဆၣ်သနာ်က့န့ၣ် အဝဲထီပှၤ နမ့ၢ်လဲၤထီၣ်တုၤလၢတၢ်ပျိၢ်ခိၣ်န့ၣ် နမ့ၢ်ဟးထီၣ်လၢဂီၤခီန့ၣ် နလဲၤကတုၤလၢ မုၢ်ဟါယဲၢ်နၣ်ရံၣ်ဃုနၣ်ရံၣ်ညါ. အဃိန့ၣ်ဒီးပှၤတလဲၤဃုအီၣ်တၢ်ကကြီဘၣ်. ပှၤမၢဆၣ်ဖိကီၢ်ဖိဒီးဒူၣ်နီၤ တဘျီန့ၣ် ပှၤလၢတဝီဖိတဖျၢၣ်အပူၤန့ၣ် အိၣ်ဝဲဒၣ်ဒီးပှၤဖုသးပှၢ်တဂၤ, ဖုတဂၤဒုး ပှၤဝဲကဲဝဲဒၣ်ကၠီပှၢ်လီၤ. အဒံးတအိၣ်အဖိတအိၣ်အဖိတအိၣ်အလံၤတအိၣ်ဘၣ်. ဖုတဂၤဒုးကဘၣ်ဒၣ်လၢ 60 ဘျဲၣ်ဘျဲၣ်လံနၤဧၢ. အဃိန့ၣ်ဒီးဖုတဂၤအံၤန့ၣ်န့ၣ် ပှၤကိးမံၤကိးသးလၢဖုနါထံ, ဖုနါထံ, ဒီးတၢ်တဲဝဲတၢ်လၢဖုနါထံတဂၤန့ၣ်ဒုး တကဲကဒီးပှၤကလီကလးဘၣ်, နကဲဝဲပှၤကညီလၢအပံအကျၢၤနၤဧၢ. ဒ်သိးလၢတၢ်အူတၢ်ပီဒုး ပှၤအဝဲတထဲန့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ပှၤမ့ၢ်ဘၣ်ဃးလၢတၢ်ပံတၢ်ကျၢၤကျိကမၤအီၤ, ဝၣ်ကမၤအီၤ, ဃဲးကမၤအီၤ, တဲပြဲၢ်ပီတဃာ်ကမၤအီၤဧါ တၢ်တခါဒုးမၤဆူးမၤဆါအီၤတန့ၢ်ဘၣ်. တၢ်တဲဝဲတၢ်လၢဖုနါထံတဂၤန့ၣ်န့ၣ် အဝဲကဲကဒီးမိၤဆိဖးဒိၣ်နၤဧၢ. ပှၤအဝဲန့ၣ်မ့ၢ်ဟးအီၣ်ပှၢ်န့ၣ် ထီၣ်ဘးလၢအနွံတကးဘၣ်န့ၣ် လၢအလါညါနၤဧၢ. တၢ်တဲဝဲ ဟးအီၣ်ပှၢ်တဘျီဒီး မ့ၢ်ဟဲက့ၤဝံဆၣ်ဖိကီၢ်ဖိညၣ်ဃ့နကွၢ်ဂ့ၤ အိၣ်ကုၢ်ဖးဒိၣ်ဒီဒုဒီဒုန့ၣ်, အဃိန့ၣ်ဒီးလၢတဝီဖိတဖျၢၣ်အပူၤဒုးနီၤ ဘၣ်ဘၣ်ဃးလၢပှၤဒူဖိပှၤတဝီဖိဖဲတဝီဖိတဖျၢၣ်အပူၤလၢကစၢၢ်ဖးဒိၣ်အခီၣ်ထံးန့ၣ်ဒုး သ့ၣ်ညါဝဲဖုနါထံအဂ့ၢ်ကိးဂၤလီၤ. အဃိန့ၣ်ဒီး အဒံၣ်အဖိအဖိအလံၤန့ၣ် အဲၣ်ဘၣ်အီၤက့ၤ, ဒီးဖုနါထံန့ၣ် ကဲဝဲပှၤကညီတဂၤလၢ ပှၤတၢ်ပိာ်တၢ်တဲအါတၢ်မုာ် တၢ်တဲဝဲပှၤညံတၢ်မုာ်, ပှၤတဂၤန့ၣ် ပှၤလံၣ်မၤမုာ် တဲဝဲတၢ်မ့ၢ်သးဝဲတဟးအီၣ်လံၣ်အီၣ်ဘျးတၢ်ဘၣ်. အိၣ်ကိးလၢပှၤပှၤလံၣ်မၤမုာ် ပှၤတဲညံအီၤတနၢၤကြီဘၣ်နၤဧၢ, လၢတၢ်မ့ၢ်သးတၢ်ပှၤတမၤကမူၤမၤကမၣ်လၢတၢ်ဝဲတကူဒီးခွဲးဒီးပှၤညီက့ၤဘၣ်. ပှၤဖုနါထံန့ၣ်ဘိမုၣ်ဒီးတဲဝဲ ပှၤတဂၤန့ၣ်ဘိမုၣ် အသံၣ်န့ၣ်ဒၢးလဲၤလဲၤ အိၣ်ခံကထံၣ်သၢကထံၣ်လၢကထံၣ်ဖးဒိၣ်ကထံၣ်ဟီၣ်ခိၣ်န့ၣ်, အဃိန့ၣ်ဒီးဖုနါထံ, ဖုနါထံနၤ, တဝီဖိတဖျၢၣ်ဒီး ဟံၣ်ခိၣ်န့ၣ်ကဘၣ်ဒၣ်လၢအဖျၢၣ် 20 ညါက့ၤ, ပှၤတၢ်တဲဝဲလၢဟံၣ်ခိၣ်လၢအဖျၢၣ် 20 ဒုး ကဲဝဲတဝီဖးဒိၣ်ဒုးဖးဒိၣ်လၢတၢ်မ့ၢ်သး ဒိၣ်ဒုးဒိၣ်ထဲန့ၣ်ညါဒံးဘၣ် မ့ၢ်မးလၢ 30 40 လၢတဘျီန့ၣ် ပှၤကိးလၢတဝီဖးဒိၣ်သ့ အဃိန့ၣ်ဒီး ဖုနါထံအိၣ်ဝဲလၢ ကစၢၢ်တဖျၢၣ်အခီၣ်ထံးန့ၣ် တၢ်တဲဝဲပှၤ အဝဲန့ၣ်မၤဝဲလၢပှၤကတီၢ်ထံးဘၣ်နၤဧၢ, မၤလၢပှၤကတီၢ်ထံးတပၤန့ၣ် အဒၢးန့ၣ် မ့ၢ်ဘၣ်လဲၤဒ်သိးလၢတဝီပူၤန့ၣ် ကဘၣ်လဲၤခီဒီးထံကျိဖိဟဲယွၤလၢကစၢၢ်ခိၣ်ဖဲန့ၣ်တဘိ, ထံကျိဖိတဘိန့ၣ် တဒိၣ်ဘၣ်တဆံးဘၣ် ပှၤဖဲန့ၣ်နဟးဃုအီၣ်ဃာ်အီၣ် နကဲလၢာ်ကဲလဲဒုး ဘၣ်ဂီၢ်မဲာ်လီၤ. တဘျီန့ၣ်ဒီး တၢ်တဲဝဲပှၤဘၣ်တနံၤတခီနၤဧၢ, နဘၣ်တနံၤတခီန့ၣ် ဘၣ်နဖုနါထံန့ၣ် အဝဲကၠီၣ်ဒီးသံးတပီၤတဲဝဲ, သံးတပီၤန့ၣ် ပီၤဖးဖီညါက့ၤ အဝဲဒိးဝဲကဟဲဟးဝဲလၢ တဝီသးပှၢ်ဟံၣ်နၤဧၢ, ဘၣ်မနုၤဃိလဲၣ် တၢ်လၢဖုနါထံဒီးသဝီသးပှၢ်ပှၤခံဂၤန့ၣ် မုာ်နီၤလိာ်သးလီၤနီၤ. တၢ်မ့ၢ်သးသဝီသးပှၢ်ဒီး အတၢ်ညါကဘီန့ၣ် တစဲးကဘၣ်လၢပှၤ 57, 58 ဖဲန့ၣ်, ဘၣ်ဆၣ်နာ်က့ဒီးကိးလိာ်သးလၢပုၢ်တဂၤဒီးဝဲၢ်တဂၤလီၤ. ပှၤတဘျီန့ၣ်တနံၤတခီန့ၣ် ဖုနါထံန့ၣ်ဟဲ ပှၤဖုနါထံန့ၣ်ဟဲ ဟဲ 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 ဟဲဝဲတုၤသဝီသးပှၢ်ဒၢးန့ၣ်, ဟဲဝဲတုၤလၢသဝီသးပှၢ်ဒၢးလီၤဒီး သဝီသးပှၢ်ထံၣ်ဒီး ဟၢဖျီၣ်ကၠီ ဟဲတုၤလံဧါ, ဟဲတုၤလံအပုၢ်န့ၣ်, ပှၤတမံၤဂ့ၤတမံၤဂ့ၤဒီး အဝဲ ပပိာ်ဃီထီၣ်ထံလီၤယၤ ကွၢ်နၤသ့ၣ်မံၤန့ၣ် အဝဲလဲၤထီၣ်လၢဒၢးပူၤနီၤ. ပှၤလဲၤထီၣ်လၢဒၢးပူၤလီၤဒီး သဝီသးပှၢ်တဂၤန့ၣ် တၢ်တဲဝဲ အဒံၣ်အဖိအဖိအလံၤဒီးအတၢ်အိၣ် တၢ်မ့ၢ်သးတၢ်ထီၣ်ပှၢ်လီၤဖးလၢာ်လံ. အဃိန့ၣ်ဒီးသဝီသးပှၢ်န့ၣ် အဝဲအိၣ်ဒၣ်ဒီးအမါန့ၣ်, အမါနာ်က့ဒီးညါပှၢ်က့ၤလံ, အဒံၣ်အဖိလၢဆံးဒီးတအိၣ်နီတဂၤလၢၤဘၣ်, အိၣ်ဒၣ်ဒီမါဝၤခံဂၤန့ၣ် လၢဒၢးတဖျၢၣ်နၢ်ပူၤန့ၣ် တဘျီန့ၣ်ပှၤ သုသ့ၣ်ဒီခံ သုသ့ၣ်ခံဂၤန့ၣ်န့ၣ် နထီၣ်လီၤခိၣ်ဒီးအီသံးလံ, နီၢ်နီၢ်အီ ဒီးဝဲသံးန့ၣ် ပှၤတၢ်တဲဝဲဖုနါထံအဒၢးဒီးသဝီသးပှၢ်အဒၢးဒုး အဝဲဟဲဝဲကယီကယီ ဟဲဝဲကဘှၢကဘှီညါန့ၣ် ပှၤတ့ၢ်တၢ်လၢမံးနံး 20 ဘျဲၣ်ဘျဲၣ်ညါနၤဧၢ, မ့မ့ၢ်လၢပှၤလဲၤစံးဒုး မံးနံး 10 ဘျဲၣ်ဖဲန့ၣ်တုၤလီၤ. တၢ်မ့ၢ်သးနီၢ်ကကိးလၢကလုၢ်လၢကဒၢဒုး ပှၤဘၣ်တကိးယံၤနီၤ. တဘျီန့ၣ်ဒီး ဆ့ၣ်နီၤတဲ တဲ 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 တဲသကိးတၢ်နၤ ပှၤတတဲတမ့ၢ်ဘၣ်ဒိၣ်ဖု, အဝဲကၠီ, ပှၤကၠီနါထံဧၢ, နဲဒၣ်တဂၤဒုးနအိၣ်လၢဒူပူၤသဝီပူၤဒုး ပှၤဘၣ်စၢၤထီၣ်ဖးဒိၣ်ညါ, ဘၣ်မနုၤဃိလဲၣ်, နီၢ်ဘၣ်ဃးလၢပှၤဖိဒံဖိသၣ် နဒံၣ်နဖိနဖိနလံၤမ့ၢ်ဆိးက့တနီၤနီၤဒီး နဘှီသ့သ့တသ့သ့န့ၣ် နဂုာ်ကျဲးစၢး, အဃိန့ၣ်ဒၣ်ကၠီဧၢ, နၤတဂၤသ့ၣ်ညါက့ၤဘၣ်, ဘၣ်လဲၣ်ဒၣ်နတမိၣ်သးကဲသဝီသးပှၢ်လၢ ညါအခီၣ်ထံးခီၣ်ဘိဒီး ပှၤကးမီၤနၤန့ၣ် သးကးနၤကၠီဧၢ, ကဲသဝီသးပှၢ်ဒီးနတကဲအံၤနကွၢ်ယၤအံၤမး, ယမၤတၢ်သ့နီတမံၤဧါ, ယဲဒၣ်တၢ်ကျိၤတၢ်တကျါတနံၤတူၢ်ဘီကးနီတမံၤဘၣ်ကၠီ တဘျီန့ၣ် ပှၤ နဖုနါထံတၢ်ဧၢ ပုၢ်ဒ့, နဟးတဲ တၢ်လၢကုတၢၢ်တံၢ်အပူၤကန့ၣ်တဂ့ၤန့ၣ်, တၢ်လၢသးအံၤန့ၣ် ဘၣ်ဃးလၢ ကဲတၢ်မိၢ်တၢ်ပၢ်န့ၣ် သးဝါသနာ်တပာ်ဘၣ်ပုၢ်ဒ့ဧၢ, နၤဒီးဂ့ၤလံမး, သးကွၢ်နတၢ်လဲၤခီဖျိဒီးအါက့ၤလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ ပုၢ်ဒ့ နဲတလိၣ်နသးဆံးယါန့ၣ်ဘၣ် ကဲပဘိဃီ ပတဲဘၣ်ဃးလၢတၢ်အီၣ်ဘၣ်အီဘၣ်အဂ့ၢ်အကျိၤသ့ ဃၣ်ခိၣ်ဒီး နတဲဘၣ်ဃးသဝီသးပှၢ်အဂ့ၢ် ဃၣ်ခံနကဲတဲသဝီသးပှၢ်အဂ့ၢ်, နဒံၣ်နဖိ ဖိသၣ်ခွါနီၤဖးဒိၣ်လၢာ်လံဒီး နမၢထီၣ်နလီၢ်တဂၤဂၤသ့ နထီၣ်မ့ၢ်တမုာ်ဘၣ်. တဘျီန့ၣ်တဲ တဲတဲသကိးတၢ်တဘံၣ်အဖိကဘၣ်ဖဲ 5 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်လီၤဒီး ပှၤအဝဲဒၣ်သဝီသးပှၢ်မါန့ၣ် ဟဲလီၤကၠီဝဲလ့ပ့တခွး, ဖီၣ်တ့ၢ်အီၤတၢ်မံဟဲလီၤကၠီဝဲလ့ပ့တခွးန့ၣ် ပှၤဖီၣ်ဝဲညၣ်တပၢၤန့ၣ်တဲတသ့လၢၤဘၣ်, နပှၤနၢမူနၤ, သဝီသးပှၢ်မါတဂၤန့ၣ် ဖီၣ်တၢ်စ့ဒံးဝဲ တဲပှၤဖဲလီၤဒီး အံသးဆိကမိၣ်ဟီၣ်ဝီမုၢ်ဟီၣ်ဝီဖိတပိၢ်တရ့တရဲတရါ ပှၤနတၢ်နၢမူကတၢၢ်ကျၢၤဒၢဖျၢၣ်န့ၣ် ဟဲလီၤပာ်လီၤဒုးအီၤ, အီၤဒီးသံန့ၣ်အီၤယၤခီ, ယၤခီ ယၤခီ, ယၤခီအီၤ, အီၤအီၤတၢ်တဘံၣ်အဖိလီၤနၤ, ပှၤသုသ့ၣ်န့ၣ်အီၤအီၤဒီးသံန့ၣ် ပှၤတၢ်ဘၣ် 5 နၣ်ရံၣ်ဘျဲၣ် 6 နၣ်ရံၣ် နုာ်လီၤလၢ 6 နၣ်ရံၣ်ဘျဲၣ်လံနၤနီၤ မုၢ်ဒုးခံလီၤကယီကယီလံ. တဘျီန့ၣ် ပှၤတဝီဖိဟဲစံၣ်တခါနၤနၤ, ဟဲစံၣ်ညါ ဟဲစံၣ်တုၤလၢသဝီသးပှၢ်ဒီးလီၤဒီး ကိးညါဟဲ, ဝဲဒိးဖုသဝီသးပှၢ်, ဝဲဒိးဖုသဝီသးပှၢ် အိၣ်လၢဟံးဧါနၤသဝီသးပှၢ်. တဘျီန့ၣ် ပှၤဘၣ်လၢသဝီသးပှၢ်န့ၣ် အဝဲမူထီၣ်ဖဲရ့ဖဲရ့ညါန့ၣ် အဝဲကိးလီၤ ဟဲ, လီၤတူၢ်သံဖိ, နဟးကိးမၤပျုၤဟါ, မတၤတဂၤလီၤအိၣ်သ့ၣ်မ့ၢ်တအိၣ်လီၤ ဟဲဖဲဒၣ်ကွၢ်နီၤ. သဝီသးပှၢ်အံၤန့ၣ်န့ၣ် အဝဲကလုၢ်ကၢ်လီၤန့ၣ်နၤဧၢ. တဘျီန့ၣ် အဝဲဟဲထီၣ်ဒၢးပူၤ, ပှၤဟဲထီၣ်ဒၢးပူၤကွၢ်လၢ အတၢ်ဘၣ်လၢဖါတံၢ်တဂၤနၤဧၢ, ပှၤဖါတံၢ်တဂၤဒီး 40 ဘျဲၣ်ဘျဲၣ်ယဲလံနီၤ. ဖါတံၢ်ယၤန့ၣ်ဟဲလီၤဟဲ, အကွၢ်, ဘၣ်ပိ ဘၣ်ပိ ဘၣ်ပိဧၢ, တဲဝဲပှၤနၤဝဲဖုဧၢနၤ, မၤစၢၤဘၣ်ပှၤတထံၣ်နၤနီၤ, မၤစၢၤသုဘၣ်မတၤလီၤ, မၤစၢၤနၤဘၣ်မတၤလီၤ. တဘျီန့ၣ် ပှၤဖါတံၢ်အတၢ်ပှၤအါနၤ, နၤပှၤဖုနၢ်ထံဧၢနၤ, တမံၤဂ့ၤတမံၤဂ့ၤဒီး ပှၤကိၢ်သးလၢကလဲၤလၢနဒၢးတၢ်မ့ၢ်သးယံၤန့ၣ် ယိၤလၢသဝီသးပှၢ် ကဲမၤမ့ၢ်ချ့ မၤမ့ၢ်ချ့, နလဲၤကွၢ်ကွၢ်လၢ ပှၤဒၢးဘးခီတဖျၢၣ်န့ၣ်နီၤနီၤ ပှၤတဲတသ့လၢၤဘၣ်, မ့ၢ်နအဝၤတဂၤန့ၣ် ပၢဒီးသွံၣ်ဒီးကၠီဒီဒီဂၤနၤဧၢ. တၢ်လၢအသုသ့ၣ်နၤ ဟူတၢ်ကၢ်ဘျီဒီး ပှၤဒီဒိၣ်ဖုခံဂၤန့ၣ် တခွဲးလီၤကၠီ, ဒီဒီခီဖံချံလၢၤဘၣ်နၤ ကဲလဲၤပျးဒ်နၤ လၢကဲစံၣ်ညါဒူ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  ကဲစံၣ်ကဲစံၣ်ကဲစံၣ်တုၤလီၤလၢ ပှၤတဝီကတီၢ်ထံးဖဲန့ၣ်တဖျၢၣ်န့ၣ်, နတၢ်အိၣ်ဘူးလိာ်သးလီၤ ပှၤဒၢးခံဖျၢၣ်န့ၣ်, ကဲစံၣ်လီၤတုၤလီၤဒီးကွၢ် ဒၢးခီၣ်ထံးန့ၣ် ပှၤအိၣ်ဖှိၣ်မးဖဲန့ၣ်အိၣ်မးနွံဂၤဃိးဂၤန့ၣ် သုသ့ၣ်လဲၤကွၢ်ဝဲနၤဧၢ. တဘျီန့ၣ် ပှၤတဲဟ့ သဝီသးပှၢ်ဟဲလံ ပျဲကျဲ ပျဲကျဲ ပျဲကျဲ, ပှၤပျဲကျဲနၤ သဝီသးပှၢ်လဲၤကွၢ်ဒီး မ့ၢ်နဒိၣ်ဖုတဂၤဒီးတဲတသ့လၢၤဘၣ်, စုညၣ်သံခီၣ်ညၣ်သံတလီၤဆီဒီးပှၤဖးဖံဒါန့ၣ်, တလီၤဆီဒီးပှၤဆံးဖံဒၣ်န့ၣ်, ပှၤဒီးမဲာ်သၣ်တဘ့ၣ်န့ၣ် နသူၣ်ယံာ်လီၤပှီ ယုၢ်ခိၣ်သးဃံဘ့ၣ်လ့မုၢ်လ့ကျါ ပှၢ်ခီၣ်လီၤဖုၣ်လီၤဖျဲးလၢ အဝဲသးပှၢ်ကၠီဒီး အဘၣ်မတၤလီၤဟၢ ဖိသ့ၣ်လံၤသ့ၣ်, ဒီးဖျီၣ်ဒီးဖိဒိၣ်တဂၤဘၣ်မတၤလီၤဟၢ ကဲနသုတဲကွၢ်ထံအထံး ထံးထွဲပီၣ်ထွဲအခံဂၤဂၤကံဧါဟၢ, ပှၤသဝီသးပှၢ်နာ်က့သံတပှၢ်တလၢာ်ကၠီနၤ, ပှၤဘျီန့ၣ် ပှၤတဲအီၤ သ့ၣ်ညါဘၣ်နၤ ပှၤတဝီသးပှၢ်ဧၢနၤ အကစၢ်ဟဲက့ၤလီၤစံာ်လၢတၢ်လူၢ်တြီၢ်ဘၣ်န့ၣ်ဒီး ဟဲက့ၤ ဟဲက့ၤ ဟဲက့ၤလီၤတၢ်န့ၣ် ပှၤလၢအမါန့ၣ် ကိးပာ်သူက့ၤလီၤနၤ တၢ်မ့ၢ်သးလၢနဒၢးနတနၢ်ဟူဘၣ် တၢ်ယံာ်တစဲးဝဲပအိၣ်ဖဲအဒၢးကပိာ်ကပၤဖဲပနၢ်ဟူန့ၣ်, ပဟဲကွၢ်ထံၣ်န့ၣ်ပှၤ တၢ်မ့ၢ်သးပမၢလိာ်ဝဲဒၣ်အဝဲဒိၣ်ဖုတဂၤလဲၤစံာ်ကိးနၤဒီး ချ့က့ၤလီၤနၤဧၢ, အကစၢ်ဒုးပှၤတသၢၣ်ဒီး ဟဲက့ၤလီၤဝဲတုၤဒီးရံးလီၤထၢက့ၤလီၤ အမါဒုးဟီၣ်ကိးပသူမးပနၢ်ဟူန့ၣ် နန့ၣ်သုထံၣ်ထွဲခံနီတဂၤဘၣ်နီၤ, သ့ၣ်ညါဘၣ် တၢ်ဂ့ၢ်တၢ်ကျိၤကဲထီၣ်သး, ပှၤလၢပှၤကၢ်လၢအမါနၤ ပှၤပှၤကၢ်လၢအမါဒုးတဲတသ့လၢၤဘၣ်, မၢအမါနၤ အဝဲဟီၣ်ဒီးဟီၣ် ကိးပသူဒီးကိးပသူဒီးဒံၣ်အဖိအဖိလၢကန့ၣ်, ဟီၣ်ကိးပှၤ ဟီၣ်ကိးပှၤ ပှၤမၤတဘၣ်ဘၣ် မ့မ့ၢ်လၢအဝဲဖု နါထံန့ၣ်သ့ အဝဲဖုနါထံဒီးတၢ်လဲၤခီဖျိအိၣ်နၤပှၤတဂၤန့ၣ် တၢ်ကဲဝဲမိၤဆိဖးဒိၣ်ဒီဂၤညါဒီးတၢ်လဲၤခီဖျိအိၣ်ဝဲသ့ ပှၤတဘျီန့ၣ် အဝဲကွၢ်ဝဲထံ ထံနၤကွၢ် မၤဃါလၢပှၤနၤဝဲ ဖုလံၤတဂၤ ဖိဒိၣ်ခွါတဂၤအံၤဒုး တၢ်ကဘၣ်မၤဆူးမၤဆါအီၤလီၤတံၢ်ဒုးလီၤတံၢ်ဒုးနၤ ကဘၣ်မ့ၢ်တၢ်တမံၤနၤ, အဝဲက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 ဲ အဝဲတၢ်ဖိဒိၣ်မုၣ် နပျဲကွၢ်ထံကဲး ထံကွၢ်ထံကွၢ်ရၤကွၢ်တကဲး ဘျီန့ၣ် အဝဲလဲၤဘူးလီၤလီၤဒီးပှၤဖီၣ်ကွၢ်နၤဧၢ, အကွၢ်ဝဲ မနၤချၢဃံန့ၣ် တၢ်စုမဲာ်လီၤဘၣ်ဖဲန့ၣ် ယဲၢ်ဘိဃုဘိ သးနၢပှၢ်န့ၣ် ယဲၢ်ဘိဃုဘိ, တဘျီန့ၣ် အဝဲကွၢ်ထံ ကွၢ်ထံဒီးအါ, တဘျီလီၤဒီး အဝဲသ့ၣ်ညါဝဲလံ, အဝဲသ့ၣ်ညါဝဲလၢ တၢ်ဝဲဒီးတၢ်သူဖီမုၢ် တၢ်လၢအစုလီၢ်တခါဒီးကဲဝဲတၢ်သူလီၤ. တဘျီဘျီဒီးပှၤဖုနါထံန့ၣ်တဲဝဲ ကဲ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  ဒိၣ်မုၣ်ပှၢ်ဧၢ, ဒ်သိးဖိသ့ၣ်ဖိသ့ၣ်လံၤသ့ၣ်သဝီသးပှၢ်ဧၢ, အဒုးပှၤ နဖိဒိၣ်ခွါတဂၤဒီး တမ့ၢ်လၢတၢ်ဂုၤအဂၤနီတမံၤဘၣ်. သးကွၢ်ဘၣ်ဃးလၢတၢ်စုမဲာ်လီၤ တၢ်ခီၣ်မဲာ်လီၤ တၢ်လီၢ်အကျါကဲဒုး သးသ့ၣ်ညါဒီးတၢ်သူလီၤ. ဘၣ်ဆၣ်သနာ်က့ဒုး သးတထံၣ်လၢသးမဲာ်ဘၣ်ဒ်န့ၣ်, သးကတဲအမျးကယၤပှဲၤပှဲၤလၢတၢ်သူဒုးသးတဲတသ့ဘၣ်. ဘၣ်ဆၣ်နာ်က့ဒုးဒီး ပှၤမ့မ့ၢ်လၢအမျးကယၤတဝးဖးဖီဒုး သးတဲသ့လီၤ. ဘၣ်မနုၤဃိလဲၣ်သးဒုးတၢ်လဲၤခီဖျိဒီဒူၣ်ညါ, ပှၤဒီးပှၤနာ်အီၤက့ၤနၤ, ဘၣ်မနုၤဃိလဲၣ်ဖုနါထံန့ၣ်န့ၣ် အဝဲမ့ၢ်တဲတၢ်န့ၣ် အါတက့ၢ်လၢအတၢ်ဘၣ်လီၤနၤဧၢ. အဂၤတမံၤန့ၣ်ခီန့ၣ်ဒီး ပှၤသ့ၣ်ညါဝဲလၢအဝဲကဲဝဲမိၤဆိပှၢ်ဟးအုးဒီဂၤညါ, မ့ၢ်တၢ်လဲၤခီဖျိဒီး နကွၢ်တဝးနကွၢ်တဖျါလၢၤဘၣ်. အဃိန့ၣ်ပှၤနာ်အီၤက့ၤနၤ. တဘျီန့ၣ်ဒီး ပှၤတဝီဖိတနီၤနီၤတဲအီၤဖျိးဒီး အဝဲဖုနါထံ ဒီးမ့ၢ်ကဲပှၤတဂၤအံၤဒီးလဲၤဃုအီၣ်ဃာ်အီၣ်တၢ်သ့ နတၢ်န့ၣ် ပှၤဟးဃုအီၣ်ဃာ်အီၣ်တၢ်ဟးတိလၢတၢ်သူ, နဘၣ်ဒီးလဲၤပှၢ်ဆံးယံာ်လံနတၢ်န့ၣ်. တဘျီန့ၣ်မ့မ့ၢ်လၢအမါဒီးပှၤဟီၣ်ဟီၣ်ဘျဲဟီၣ်နၤ, ဟီၣ်ဘျဲဟီၣ်လၢဒ်န့ၣ် နအဝဲတဲသဝီသးပှၢ်န့ၣ် တဲပှၤနၤ နသဝီသးပှၢ်ဧၢ, ဒီးမၤစၢၤသးထံၣ်နီၤ, သးဝါဒီးအိၣ်တဂၤဒီး, ဒီးပှၤကွၢ်လီၤတၢ် ပှၤမၤစၢၤနၤသ့လၢ်ဒိၣ်မုၢ်ပှၢ် တၢ်အဝၤဂၤတၢ်သံလၢ တကျဲဒဲးလံဒီး ပှၤ တဘျီဘျီဒီးပှၤသဝီသးပှၢ်တဲအီၤ ပှၤဖိဒိၣ်မုၣ် အဝဲဒိၣ်မုၢ်ပှၢ်ဧၢ, အသးမၤစၢၤနၤဒီးပှၤ မ့မ့ၢ်လၢတၢ်ဂုၤတၢ်ဂၤဒီးမၤစၢၤနၤသ့နၤ, ပှၤဘၣ်ဃးလၢပှၤသံမၤမူထီၣ်က့ၤခါဒီး ပှၤသးမၤတသ့ဘၣ်နၤ ဝံသးစူၤလီၤနီၤ. ဒီးဒံၣ်ဖိတဲအီၤပှၤမိၢ် တၢ်မံၤကနီၤ နဃ့သဝီသးပှၢ်တၢ်မၤစၢၤတၢ်ပၢ်ဂၤတၢ်တကသါလၢၤဒီး အရံးလၢလာ်အံၤဒီး နကိးတၢ်တမ့ၢ်ပှၤမံဒီး နမၢသဝီသးပှၢ်မၤစၢၤနၤသ့က့ၤဝဲလဲၣ်နီၤ. ပဘၣ်ဟ့ၣ်ဂံၢ်ဘါဂ့ၤဘၣ်န့ၣ်, ပှၤကၢ်လၢဒံၣ်အဖိမုၣ်ကနီၤဖိသၣ်ခွါလၢတဲဝဲတၢ်သးပၢ်န့ၣ် တၢ်လဲၤဃုအီၣ်ဃာ်အီၣ်တၢ်, လဲၤဃုအီၣ်ဃာ်အီၣ်တၢ်န့ၣ် ပှၤတၢ်လဲၤထီၣ်ဘးသၢသီဟဲက့ၤတၢ်တနံၤညါအံၤန့ၣ် တိၢ်ဖုကၢ်ဒုးဒီးပှၤသးပှၢ်ဒီးပှၤဟုက့ၤလီၤ. မၤဘၣ်န့ၣ်, တဘျီဒီးပှၤကၢ်ဒီးအတၢ်လဲၤဝဲပှၤဖဲလဲၣ်ဘ့ၣ်ဖဲလဲၣ်ဘ့ၣ်လီၤ. သ့ၣ်ညါက့ၤဘၣ် နမုၢ်ဝဲဖါတံၢ်တံသဝီသးပှၢ်တံ နတယါတဘၣ်က့ၤဘၣ်နၤ, အဝဲတၢ်အိၣ်တနံၤတခီလၢတချုးအလဲၤဘၣ်န့ၣ် အဝဲတဲတၢ်ဒီးသးမိၢ်န့ၣ် တဲဝဲတၢ်ကလဲၤထီၣ်လၢပှၤလၢထါထါဘ့ၣ်န့ၣ် တဲဝဲလၢကစၢၢ်လူၤပျိၢ်ခိၣ်ဒ်န့ၣ်ဘၣ်န့ၣ်, အသးမိၢ်တဲအီၤလၢပှၤကျါန့ၣ် ပှၤယံၤပှၤထၢနလဲၤဃုအီၣ်မၤပျုၤဧါ, အဝဲတဲဝဲ လၢန့ၣ်ကျါပှၤလဲၤနုာ်ဆၣ်ဖိကီၢ်ဖိအါတဲဝဲ, လီၤသးမၤတဘၣ်နၤ အမိၢ်န့ၣ်မၤတဘၣ်ဘၣ်ပျၢ်န့ၣ် အဝဲကွၢ်တၢ်ယၤခီယၤခီ, တမံၤဂ့ၤတမံၤဂ့ၤကဲ, မၤတမၤဘၣ်ကဲ ဖိသ့ၣ်လံၤသ့ၣ်ဒံၣ်သ့ၣ် ဖိသ့ၣ်ဖိသ့ၣ်လံၤသ့ၣ် တီၢ်ပြးသးတီၢ်ပြးသးကဲ က့ၤမၤန့ၢ်ကွၢ်တၢ်ဖိတၢ်လံၤဘၣ်ဃးလၢ ကယဲၢ်မ့ၢ်တၢ်လၢပလိၣ်ဘူၣ်လိၣ်ဘၣ်ကျါန့ၣ် နပှၤ တဘျီန့ၣ် ပှၤကဘၣ်ဘိၣ်ဘံဘိၣ်လဲၤဒုးလုၢ်ထံဒုးလုၢ်နိလီၤ. တၢ်မါဒီးဘၣ်ပာ်ဆူၣ်သးယံာ်လီၤနၤဧၢ, တၢ်ဝၤသံဒီး တဝီသးပှၢ်မၢဝဲဒံးဖိဖိလံၤ က့ၤဟံးဝဲတၢ်ကံသူကံညၣ် ယၤက့ၤသ့ၣ်နီၢ်ဃဲၣ်ဖိကွၢ်ဖိတနီၤလၢကဒီးပာ်သ့ၣ်မုၢ်ဃိးဝး, ပှၤတၢ်တဲဝဲ ပှၤကဘၣ်ခူၣ်လီၤလီၤ. အဃိန့ၣ်ဒီး ပှၤတချုးလၢပှၤခူၣ်လီၤဘၣ်ဒီး ပှၤကဘၣ်ဆိးသီဆိးအီၤတနၤ, တမၤဝဲယံာ်ဘၣ်. သဝီသးပှၢ်ဒ်ဘၣ်မနုၤအဃိလဲၣ် တဲဝဲတၢ်ပှၤသံဆူၣ်သံကၠီယၤန့ၣ် မၤန့ၣ် သၢဟးတကဲဘၣ်တဲဝဲ ဘၣ်မၤတနၤလီၤ. အဂၤတမံၤခီန့ၣ်ဒီးအပူၤလီၢ်န့ၣ် အိၣ်ပၠးဒီဒူၣ်ဒီထၢသၢ နီၢ်သွံၣ်လီၤပှီၢ်ယုၢ်နၢမုၢ်နၢဆှံနၢနၢကဘၣ်ချ့တဲဝဲ ပှၤဒူဖိတဝီဖိက့ၤလံ, နီၢ်မုၢ်ဟါလီၤန့ၣ် ပှၤဟဲကၠီၣ်ဒီးဆ့ဖိယာ်ဖိ ပှၤထီၣ်ကွံာ်လၢဒၢးပူၤ ပှၤမၤကဆှဲကဆှီ ပှၤဘိၣ်ဘံဒီးန့ၣ် ပှၤဝါချၢဒီကျိာ်န့ၣ် ဝဲညါမးဟါတဲကလး, တဘျီဘျီဒီး ပှၤဘၣ်ဃးလၢပှၤပိာ်တ့ၢ်ပိာ်ခီဒီး ပှၤဃုကျီပာ်ဝဲသ့ၣ်မုၢ်ဃိးဝးလံ, နီၢ် လၢကအိၣ်ဆိးသီကၠီဝဲမုၢ်ဂၤအဝၤတနၤအံၤန့ၣ် တုၤလၢမုၢ်ဝါန့ၣ် တဘျီန့ၣ် ပှၤတဝီဖိန့ၣ် ပာ်ဖှိၣ်ဒီးသးဒီးပှၤဆ့ၣ်နီၤတဲသကိးဒီး ပှၤအိၣ်ပှၤအိၣ် တဂၤတဂၤတဂၤ ပှၤတဲသကိးဒီးတဲ တဲတနီၤဒီးကး ကးတနီၤဒီးကး ပှၤအိၣ်လၢဒၢးဖီခိၣ်တနီၤဒၢးဖီခိၣ် ပှၤဘိသံးမုၢ်တနီၤဒီးဘိလၢဒၢးဖီလာ်ယံၤလီၤ. န တဲသကိးတၢ်န့ၣ် ဒီဒီနၤတုၤလၢမုၢ်ဝါဒီးန့ၣ် အဝဲဖုနါထံန့ၣ်တက့ၤလၢဟံၣ်ဘၣ် အိၣ်ဖဲန့ၣ်လၢကၠီ တုၤလၢတဲသကိးတၢ်ဝံၤမုၢ်ဝါဒီး ဒုးပှၤမံစူၣ်မံခ့ယနီၤအံၤလီၤ. တၢ်မ့ၢ်သးလၢပိာ်တ့ၢ်ပိာ်ခွါညါဘီၣ်ညါကၢ်ဂ့ၤဂ့ၤဘါဂ့ၤလၢဒုး ဂၢထၢၣ်ထံၣ်န့ၣ် တဲတသ့လၢၤဘၣ်နၤ တ့ထီၣ်ဝဲခီဖးဒိၣ်ဖဲန့ၣ်တဖျၢၣ် အဝဲဖးဒိၣ်တဒိၣ်က့ဘၣ် တၢ်မ့ၢ်သးကတြီပှၤကညီတဂၤသု တုၤလၢတ့ထီၣ်ဝဲခီဝံၤတဘျီဘျီဒုး အဝဲ ဆွံလၢပှၤတဂၤန့ၣ်ဒီးမၤဘၣ်န့ၣ် ပှၤဘၣ်လဲၤခူၣ်လီၤဘါဘၢက့ၤလီၤန့ၣ် တုၤလၢပှၤလဲၤခူၣ်လီၤဘါဘၢက့ၤလီၤဒုး ဖုနါထံဒုး ဘၣ်ဃးလၢပျးန့ၢ်ပှၤကျဲန့ၣ် မၤဝဲဘၣ်က့ၤ ဒီးပှၤသူအီၤက့ၤလီၤ. မ့ၢ်န့ၣ်ပှၤပျးန့ၢ်ဝဲဒၣ်ဖါတံၢ်တဂၤန့ၣ်အကျဲန့ၣ် ပှၤထုကဖၣ်သးကမဲာ်ဒီးတၢ်ဝံၤ ပှၤဟဲက့ၤလၢမုၢ်ဂၤတဂၤန့ၣ်အဒၢးလီၤဒုး ပှၤသ့စုသ့ခီၣ်ဝံၤလီၤဒုး ပှၤဟ့ၣ်ဂံၢ်ဘါက့ၤ နီၢ်မၤဘၣ်ဘၣ် တၢ်ဘူၣ်တၢ်ဝံၤဟဲတုၤဖဲလီၤ လိာ်သးဆံးဘၣ်နီၢ် တဘျီလီၤဒုး ပှၤမ့မ့ၢ်လၢဖုနါထံန့ၣ် အဝဲဟဲက့ၤကဒါက့ၤနၤ တဝီသးပှၢ်န့ၣ် ပှၤဟဲက့ၤလၢတဝီသးပှၢ်ဒီးလီၤဒုး တဲသကိးတၢ်တဘျီဖိဒီး အတၢ်န့ၣ်ဘၣ်လၢဂီၤခီက့ၤလံနီၢ် ဂီၤခီဃိးနၣ်ရံၣ်ခွံနၣ်ရံၣ်ဖဲန့ၣ် တဘျီန့ၣ်ဖုနါထံန့ၣ် အဝဲက့ၤလၢအဒၢးန့ၣ် အဝဲဟဲက့ၤ ဟဲက့ၤ ဟဲက့ၤလၢကျဲအခါန့ၣ် ပှၤဝဲဆိကမိၣ်တၢ်ယၤခီ ယၤခီ တၢ်လၢသးအိၣ်ဒူတဝီတဖျၢၣ်အံၤဒုးလၢခံလၢပျၢၤန့ၣ်န့ၣ် မ့ၢ်ဘၣ်ဃးလၢပှၤကညီကသံဆူၣ်သံကၠီလၢဆၣ်ဖိကီၢ်ဖိအစုပူၤန့ၣ် သးတထံၣ်ဘၣ်နီတဘျီလဲၣ် လါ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  ထီၣ်ထီကဒီးလၢတၢ်တဘျီညါဒုးဧါ သးကွၢ်လၢဖိဒိၣ်ခွါတဂၤန့ၣ် တၢ်သံတလီၤသူၣ်မံသးမုာ်ဘၣ်သးဘၣ်နာ်က့ တၢ်တခါဒုးသးကဘၣ်လူၤဃုသ့ၣ်ညါဒံးနီၤ မ့ၢ်သံလၢမတၤဒုစုပူၤ မတၤဒုစုပူၤ ဒ်သးတၢ်ထံၣ်အသိးဒုးမ့ၢ်ဘၣ်ကမၣ်န့ၣ်ဧါ သးကမၤလီၤတံၢ်ထံၣ်နၤ တဘျီန့ၣ် ဖုနါထံဒီးပာ်လီၤသး က့ၤမ့ၢ်တုၤလၢဒၢးဒုး ကကတဲာ်ကတီၤဒီးတၢ်ဖိတၢ်လံၤမ့ၢ်ဘၣ်ဂီၢ်ခဲလၢာ်ဒုး သးကဘၣ်လဲၤထီၣ်ဟးလၢပှၤဂၤလၢတၢ်လူၤခိၣ်တဘ့ၣ်န့ၣ် ဆိကမိၣ်ဝဲလၢသးပူၤဃဲ တဘျီန့ၣ် ဖုနါထံန့ၣ် ဟဲက့ၤ ဟဲက့ၤ ဟဲက့ၤတုၤ ပှၤတုၤလၢဖုနါထံန့ၣ် ဟဲက့ၤတုၤတဘျီလီၤဒ်န့ၣ် နတဲတသ့လၢၤဘၣ်. အဝဲကတဲာ်ကတီၤတၢ်ဝဲဖုတၢ်ဖုနါထံတဂၤန့ၣ် တဘုၣ်ထိၣ်ဘုၣ်ဆီဘၣ် ပှၤဖးန့ၣ် အဃိန့ၣ်ဒီး အဝဲအဒၢးဖျၢၣ်န့ၣ် ပာ်တ့ၢ်ဝဲဒ်န့ၣ်သ့သ့လီၤ ဟးဒီဒီနံၤဒီဒီလါနာ်က့န့ၣ် အဃိန့ၣ်ဒီး ဖုနါထံန့ၣ်တၢ်ကိၢ်တၢ်ဂီၤဒိၣ်ဘၣ်. အတဘျီန့ၣ်န့ၣ် နတုၤလၢအဝဲဟဲက့ၤတုၤလီၤဒီး ပှၤကတဲာ်ကတီၤဒီးဝဲတၢ်ဖိတၢ်လံၤလံနၤဧၢ, ဒ်သိးဒီးယၤန့ၣ် အဝဲကတဲာ်ကတီၤဒီးယၤထါဖိတဘ့ၣ်, တဘျီန့ၣ် အဝဲကတဲာ်ကတီၤဒီးဘၣ်လၢၢ်ဆံၣ်ဖးဒိၣ်န့ၣ်ခံတိာ်, တဘျီန့ၣ် အဝဲကတဲာ်ကတီၤဒီးဘၣ်ဃးလၢဒီန့ၣ်တဘ့ၣ်, တၢ်မ့ၢ်သးဒီဒ်တမ့ၢ်ဒီတၢ်အူတၢ်ပီဘၣ်, အကဲဝဲဒီယိယိဖိလီၤ. အဝဲဆွံလီၤဝဲလၢအထၢၣ်ဝါဘီဖးဒိၣ်တဖျၢၣ်အပူၤန့ၣ်, တဘျီန့ၣ် ပှၤဖုနါထံန့ၣ် အဝဲကွၢ်တၢ်ယၤခီ, ယၤခီ, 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 ကလဲၤတၢ်တဘျီညါဒီး ပှၤမ့ၢ်ဘၣ်မၤလီၤတံၢ်လီၤဆဲးတစဲးဖိဝဲ, အဝဲလဲၤကွၢ်ဘၣ်ဃးလၢအဘျါအ့ၣ်ကျိချံပှၤသးန့ၣ် အတၢ်အိၣ်တ့ၢ်တအါလၢၤဘၣ်နၤဧၢ. တဘျီန့ၣ် ဖုနါထံန့ၣ် ပှၤအဝဲတီအိၣ်န့ၢ်ဝဲဘျါအ့ၣ်နၤဧၢ, ပှၤဘျါအ့ၣ်သ့ၣ်တဖၣ်န့ၣ် ဘျါအ့ၣ် ပှၤတၢ်ကဲၤဂ့ၤမးနၤဧၢ, ပှၤကိးလၢဘျါအ့ၣ်ဝါ ဘျါအ့ၣ်ဝါကျါန့ၣ် တၢ်မ့ၢ်သးတမ့ၢ်ယိၤဘျါအ့ၣ်ဘၣ်. အကဲဝဲပှၤကညီဘျါအ့ၣ်လီၤန့ၣ် ဘျါအ့ၣ်န့ၣ်အိၣ်ခံကလုာ်, ဘျါအ့ၣ်သူတကလုာ်, ဘျါအ့ၣ်ဝါတကလုာ်, အလိၣ်လၢတိၢ်မ့ၢ်ဂ့ၤတဂၤလီၤ. အဝဲတိၢ်ဝဲဘျါအ့ၣ်ဝါန့ၣ် အဝဲတိၢ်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  ပှၤလိဃ့လိဃ့ကွၢ်ဒွဲၣ်ကွၢ်ဝဲ ပှၤတုၤလၢကဲၤ ကဲၤလံဧါန့ၣ် ပှၤကဲၤဂ့ၤလံနၤ အဝဲဟံးပာ်ဃာ်ဝဲ ပှၤမၤပာ်ဝဲ အတၢ်န့ၣ်ညါမးတၢ်ကဂၢၢ်ဖးဒိၣ်က့ၤ, ဘံတံၢ်ဃာ်ဝဲအခိၣ်ဃံးဃံးမုၢ်မုၢ်နီၢ်နီၢ် ဆွံလီၤဝဲအထၢၣ်ပူၤန့ၣ်, အဝဲဖီတလိာ်ချံပှၤသးနၤ, အဝဲဖီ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 လိာ်ချံပှၤသး ပှၢ်ကတဲာ်ကတီၤဘၣ်စရံဖိပုၢ်ဝံၤလၢာ်လံ, တဘျီန့ၣ်ပှၤ ဖုနါထံန့ၣ်နီၤ အဝဲထးအုးလီၤတၢ်လၢတပှၢ်ခိၣ်နၤဧၢ, အဝဲထးအုးလီၤတၢ်လၢတပှၢ်ခိၣ်န့ၣ် ထးအုးလီၤဝဲအကျိတကျိာ်နၤ အဝဲထးအုးလီၤဝဲအကျိတကျိာ်န့ၣ်ကွဲး, ကျိတကျိာ်ဒုးပှၤ ထးဃုအီၣ်ဃးအီၣ်တၢ်ဘၣ်ဖးယံာ်လံမၢ်, တဟးဘၣ်စၢ်ခူ တဟးဘၣ်စၢ်ပှၤအံၤန့ၣ်, ပှၤ ထးအုးလီၤဝဲဝံၤလီၤဒုး ပှၤတပျုာ်တပျီၤက့ၤဝဲဃဲဃဲ ထူပျီဝဲဃဲဃဲဃဲလီၤဒုး ပှၤမၤဘျ့ဝဲအကိာ်ပူၤဒီးသိက့ၤ, မၤလၢဃီသိန့ၣ်, အဝဲထူဝဲကၠး ကၠးနးနးဝံၤဘျါလီၤဃာ်ဝဲဃဲ ခဲမုၢ်ဆ့ၣ်တနံၤဒုးပှၤ ဘၣ်ကတဲာ်ကတီၤတသးလၢ အစူၢ်အစှၤတကျါဒုး ပှၤဆူမဲာ်ညါနီၤတသီဒုးဘၣ်လဲၤလီၤ. တဘျီန့ၣ်ပှၤဖုနါထံန့ၣ်နီၤ, အဝဲတၢ်တဟါန့ၣ်ဒီး တၢ်တနၤန့ၣ်ဒီး အဝဲမံ, အဝဲမံဒွးလၢမုၢ်ဆ့ၣ်ဒီးဒုး ကတိၤပာ်ဒ်သိးလၢဘုဘ့ၣ်ခးသးသ့ၣ် ဒွးကလဲၤဝံအီၤဝဲက့ၤနီၤ, မ့ၢ်ကလဲၤတၢ်တ့ၢ်တၢ်ယံာ်တ့ၢ်တၢ်မီၢ်န့ၣ် တဘျီန့ၣ်ပှၤဖုနါထံန့ၣ် အဝဲမံနီၤလၢအလီၢ်မံခိၣ်န့ၣ် တီၣ်ဒီးဝဲအစုန့ၣ်လၢ အခိၣ်သးဃံလိာ်န့ၣ် ပှၤအဝဲမံန့ၣ်တချုးလၢမံဘၣ်န့ၣ် ပှၤကလိကလိန့ၣ်နီၤ အဝဲဆိကမိၣ်နၤနၤဧၢ အဝဲဆိကမိၣ်ဒၣ်အ့ၣ်နၤ, သးကလဲၤတၢ်တဘျီညါဒုး အဘၣ်လဲၤကၠီၣ်ဃုာ်ဒီးဘၣ်ဃးလၢ သးတၢ်ဂ့ၤတၢ်ဝါ, ဒ်သိးလၢသးတၢ်အူတၢ်ပီအကၠိတကျါသၢ မ့ၢ်ဘၣ်လဲၤကၠီၣ်ဒီးကျိချံပှၤသးတၢ်အူတၢ်ပီတကျါက့ၤဟီဧါနၤ, အဝဲဆိကမိၣ်ဘၣ်လဲၤကၠီၣ် မ့ၢ်ဘၣ်လဲၤကၠီၣ်ဘၣ်လဲၣ်, လဲၤလူၤလီၤတၢ်ယိယိလိာ်လဲၤကၠီၣ်ဘၣ်လဲၣ်, အလဲၤကၠီၣ်နၤ အဝဲဆိကမိၣ်ပှၤသးဒ့ဒီနၤဧၢ, တဘျီန့ၣ်ပှၤဆိကမိၣ်ဆိကမိၣ် တလိၣ်ညီဘၣ် မ့ၢ်န့ၣ် ပှၤကတဲနၤကစၢ်ဒုးနးလီၤသးဘူးယဲပံကလၢၤမးနီၤ, အဃိန့ၣ်ဒီးပှၤ တလဲၤကၠီၣ်ဘၣ်, တဘျီန့ၣ်ပှၤဖုနါထံန့ၣ် နတၢ်တဲဝဲလၢအဝဲမံဝဲအလီၢ်တတီၤန့ၣ် အခိၣ်ဒီန့ၣ် အတၢ်အိၣ်ဒီးတပှၢ်ခိၣ်ဖဲန့ၣ် တတီၤက့ၤ, တပှၢ်ခိၣ်ဖဲန့ၣ်တတီၤဒုးလိၣ်တဲဘၣ် မ့ၢ်န့ၣ်တပှၢ်ခိၣ်ဒုးအိၣ်ထဲန့ၣ်တၢ်ဂ့ၤတၢ်ဝါလၢလဲၤလၢသၢ ဒ်သိးဒီးဒီတၢ်အူတၢ်ပီကျိတၢ်အူတၢ်ပီသ့ၣ် အတၢ်အိၣ်ခဲန့ၣ်ခဲလၢာ်လီၤ. တၢ်မ့ၢ်သးဝဲတလဲၤကၠီၣ်ဝဲဘၣ်. အမံ ကမၣ်ဘၣ်သးတုၤလၢ မုၢ်ဝါထီၣ်တဘျီကဒီးန့ၣ် အဝဲပှၢ်ယီၤဘုလံ, ခီခါဘူၣ်, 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 ပှၤအိၣ်လၢန့ၣ်ကျါဘၣ်ယီၤဘုဝဲနီၤ, တမ့ၢ်အဝဲဘု တမ့ၢ်လၢပှၤယီၤဘျဲးဘၣ်နၢ်ဟူဘၣ် နကစၢ်ဘၣ်ယီၤလီၤနီၤ. တဘျီန့ၣ် ပှၢ်ဖုနါထံန့ၣ် အဝဲယီၤဘု ခီခါဘူၣ်, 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 ယီၤဒီးယီၤ, ယီၤဒီးယီၤ, တပျ့ၤ, တပျ့ၤတပျ့ၤတပျ့ၤဒီးပှၢ်, ဒီဒီနံၤဒုးပှၢ်ဘုဒုး အတၢ်န့ၢ်ဖးအါညါနၤဧၢ, ပှၢ်န့ၢ်မးတစှၤဖးဒိၣ်နၤ. တဘျီန့ၣ်ပှၢ်ဝံၤလံ, တၢ်တနံၤန့ၣ်ကတဲာ်ကတီၤဝဲဘၣ်ဃးလၢတဘ့ၣ်လီခီလၢကလဲၤကၠီၣ်ဝဲတဘ့ၣ်ဖိ, ဒီးကပၢၤဖိန့ၣ်တဖျၢၣ်ဖိ, ဝံၤ ဘိးထီၣ်ဝဲထၢၣ်ကၠါ, ကၠါနးနးတဘျီန့ၣ် ပှၢ်အသီတဂီၤကဒီးနီၤ, ပမ့ၢ်ဘၣ်တဲလၢအဖုၣ်န့ၣ်, တုၤလၢအသီတဂီၤလီၤဒီး ပှၢ်ဖုနါထံန့ၣ် ဝံထီၣ်ကျိဝံထီၣ်ဝးဒီး အဝဲထိးထီၣ်ဝဲအခိၣ်လၢပှၢ်ပူၤလၢကစၢၢ်လူၢ်ပျိခိၣ်တဖၣ်န့ၣ်, လဲၤဝဲဂီၤမး, မုၢ်မးတဝါဒံးဘၣ်န့ၣ် အဝဲဒ်လံနၤ အဝဲလဲၤဒီးလဲၤ, လဲၤဒီးလဲၤ ပှၢ်ဖုနါထံန့ၣ် တၢ်တဲဝဲထီၣ်ကစၢၢ်ဒုးပှၢ်တလီၤဘှံးဘၣ်စ့နၤဘၣ်ဖးန့ၣ် ထီၣ်ကစၢၢ်ချ့မးနၤ, ခါမးခီန့ၣ် ဖဲဖဲတၢ်ပှၤကသံၣ်ပံကသံၣ်ကျၢၤ တၢ်တၢ်ဂ့ၤတၢ်ဝါအိၣ်ဝဲ, အဝဲထီၣ်ညါဆဲး ဆဲး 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 ထီၣ် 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 တုၤပှၢ်တၢ်တဲဝဲမုၢ်ဘၣ်လီၤဖဲန့ၣ် 3 နၣ်ရံၣ်န့ၣ် ဆီဒ့ဖိထီၣ်ဝဲတုၤသွါယၤ, ဝဲမ့ၢ်ဘၣ်ဃးလၢပှၤဂုၤပှၤဂၤဒုး ပှၤကညီဒုး ပှၤထီၣ်လၢပှၤဂၤနၤ ပှၤထီၣ်တုၤလၢဟါလီၤခီ 5 နၣ်ရံၣ် 6 နၣ်ရံၣ်န့ၣ်, ဖုနါထံပျၢ်ဝဲလၢဂီၤခီတုၤလၢ မုၢ်ဟါလီၤ 3 နၣ်ရံၣ်န့ၣ် ပှၤထီၣ်ဝဲပာ်ဆွါ, ထီၣ်ဝဲပာ်တုၤလၢ ကစၢၢ်လူၢ်ပျိခိၣ်န့ၣ် ကွၢ်ဝဲပၢ ကစၢၢ်လူၢ်ပျိခိၣ်ဒုး တၢ်လဲၤမုၢ်လဲၤထီဝဲ သ့ၣ်ဒိၣ်ကျိၤသွါဒီးအါက့ၤ, ကွၢ်ဒီးယၤခီ, ယၤခီ ယၤခီ ယၤခီ, ပှၤတၢ်တတီၤဒုးတဟဲကြီဘၣ်နၤဘၣ်ဃးလၢ ကစၢၢ်လူၢ်ပျိခိၣ်ဘၣ်ဒုး, အဃိန့ၣ်ဒီးပှၤ တမံၤဂ့ၤတမံၤဂ့ၤဘၣ်တဲထီၣ်ညီဒဲဖိကၠီၤတဖျၢၣ် ဖုနါထံန့ၣ် အဝဲဆိကမိၣ်ဝဲ, တဘျီဘျီန့ၣ် ပှၤအဝဲကွၢ်ဃုသ့ၣ်နၤဧၢ, ကွၢ်ဝဲ သ့ၣ်ဒုးအထီဖဲလဲၣ်တခိၣ်လဲၣ်နၤ ကဘၣ်ဝါတၢ်ဒီးအထီထီဒုးထီကီၢ်ခိၣ်ဒဲးယံၤနၤ ဘၣ်ဆၣ်သနာ်က့န့ၣ် အဝဲကွၢ်ဝဲလၢ အဒ့အတၢ်အကွၢ်အံၤ, တၢ်ဆၢကတီၢ်ဒုးမုၢ်လီၤနုာ်လံ, ဘၣ်ဂီၢ်ဘၣ်ဒါဘၣ် အဝဲကွၢ်ဖဲမဲာ်ညါန့ၣ် အသ့ၣ်တခိၣ်ဒုးပျံၤမုၢ်ဆှီၣ်ဘိအါထီၣ်က့ၤ, တဘျီန့ၣ်ပှၤ ဖုဘှၢ်ကံ အဝဲပထးအုးထီၣ်ဝဲအဒီလၢထၢၣ်ပူၤန့ၣ် ထးအုးထီၣ်ဝဲအထုးဒီးဒီလၢထၢၣ်ဝဲလဲၣ် ထုးဒီးလၢအယီၢ်ဒ့လိၤဝဲနီၤ အဝဲပာ်ဝဲဒီဖဲန့ၣ်တဘ့ၣ်က့ၤ တၢ်မ့ၢ်သးဒီယိယိလီၤ, တမ့ၢ်ဒီတၢ်အူတၢ်ပီဘၣ်, အဝဲဟဲတဘျီညါဘၣ်ဃးလၢကျိချံပှၤသးတၢ်အူတၢ်ပီဟဲကၠီၣ်နီတမံၤဘၣ်, ပှၤတဘျီန့ၣ် ပှၤဖုနါထံန့ၣ် အဝဲကျီပျီဝဲသ့ၣ်တခိၣ်န့ၣ်ဝံၤ တဘျီလီၤဒုးပှၤထီၣ်တ့ဝဲဒဲဖိကၠီၤလၢသ့ၣ်ခံတဖျၢၣ်နၤဧၢ, တ့ဝဲကလဲၣ်တ့ဝဲကလီၤဒုးပှၤတတဲဝဲက့ၤဘၣ် တၢ်မ့ၢ်သးပှၤတဲဝဲလၢအဖုၣ်လီၤ, အဝဲထီၣ်တ့ဝဲဒဲဖိကၠီၤလၢ သ့ၣ်ခံန့ၣ်တဖျၢၣ်ဘံဝဲလၢဃံးဃံး, သုးတခိးနၤဝဲကျီတဲာ်ဝဲပျံၤမုၢ်ဆှီဘိန့ၣ် ပာ်တ့ၢ်ဝဲတဘိလီၤ. လၢကစံးထီၣ်စံးလီၤအဂီၢ်န့ၣ်, တဘျီန့ၣ် နကနၣ်တၢ်န့ၣ် မုၢ်ဟါန့ၣ်အီၤတုၤ, မုၢ်ဟါန့ၣ်အီၤတုၤဒီး ပှၤဖုနၢ်ထံနၤဝဲအီၣ်က့ၤဒၣ်မ့ၤဃ့ လၢအဟဲဘူးဝဲလၢအဒၢးသ့ၣ်တဖၣ်န့ၣ်, ဟဲဘူးဝဲတမ့ၢ်မ့ၤဃ့ဒီဒူၣ်ဘၣ်, ဟဲဘူးဝဲဒီးအီၣ်တသီဒီးခံသီဒီးတုၤလီၤ. တဘျီန့ၣ် ပှၤဖုနၢ်ထံနၤဝဲအီၣ်တၢ်တၢ်ကစၢ်သးပှၢ်ဒီး အဝဲအီၣ်တၢ်တလၢာ်တအါဘၣ်. အဝဲအီၣ်တၢ်တစဲးဖိဖဲန့ၣ်ဝံၤ ထုးလီၤဝဲလၢအထၢၣ်ပူၤန့ၣ် ပှၤသံတပီၤ သံတပီၤန့ၣ် အဝဲမၤန့ၢ်ဝဲထံခွးဝးဖဲန့ၣ် လူလီၤဝဲကျီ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  လူလီၤဝဲဝံၤပ့ၤအဃိ ထွံလီၤက့ၤဝဲထၢၣ်ဝါဘူးတဖျုး အဝဲအီၣ်ဝဲမၤ ပှၤဆၢတံၢ် ပှၤသံနအီၣ်ဆၢထံၣ်ဘၣ်နီတဘျီလဲၣ်, အမၤ အိ ဆၢတံၢ် အဝဲအီၣ်ပၠးထုးပၠးယၤသးဃဲဃဲနၤဧၢ, တဘျီန့ၣ်မုၢ်ဟါန့ၣ်တုၤ မုၢ်ဟါန့ၣ်တုၤလီၤဒီး အဝဲဖီၣ်တံၢ်ဃာ်ဝဲဒၣ်အကျိန့ၣ် မ့မ့ၢ်လၢအထၢၣ်လၢအဒိၣ်တဖျၢၣ်လၢအဝဲဝံဝဲအတၢ်ဖိတၢ်လံၤလၢအရ့ဒိၣ်ဒ်သိးလၢ တၢ်အီၣ်တၢ်အီဖိတစဲးဖိတမှဲးဖိလၢဆ့လၢယၤကျါန့ၣ်သု, အဝဲပာ်ဃာ်ဝဲဖဲအကပၤန့ၣ် မ့မ့ၢ်အဝဲဒ်လုၢ်ဒီးဝဲဒၣ်ယၤထါဃ့ဖိတဘ့ၣ် ဆ့ၣ်နီၤခီတၢ်ဃဲဃဲလၢသုးခံန့ၣ် ဆ့ၣ်နီၤခီတၢ်ခီ ခီ ခီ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 တၢ်န့ၣ် ပှၤတၢ်တဲဝဲအၢ ဖုနၢ်ထံန့ၣ်န့ၣ် အတုၤလၢဖးဖီမုၢ်လၢ 12 နၣ်ရံၣ်လၢန့ၣ်ဘျီ အကစၢ်ဒ်မၤသးသူၣ်ပှၢ်သးပှၢ်ယါန့ၣ် တၢ်မံလီၤဒီးတစဲးဖိတမှဲးဖိက့ၤနၤဧၢ, တဘျီန့ၣ်အဝဲတီၢ်လီၤမ့ၢ်နမံ ဘံလီၤဝဲဘျဲၣ်န့ၣ်ဘံ ဘံဘံဘံဒီးတဘံအဖိလီၤနၤ, ပှၤအဝဲကနၣ်ဝဲလၢ တၢ်ပျိၢ်ခိၣ်လၢအဝဲတဘိန့ၣ်သု တၢ်မ့ၢ်သးကဲဝဲကစၢၢ်ဒုး တဖျၢၣ်ဃီလီၤ, တၢ်ပျိၢ်ခိၣ်ဖးထီန့ၣ်, အဝဲလၢအယံၤန့ၣ်တၢ်ဟဲသီၣ်တၢ်သီၣ်တခါန့ၣ်ဝဲနၤ ဖြီဖြါ ဖြီဖြါ ဖြီဖြါနၤ, ဝံၤ တဘျီန့ၣ်ဖုနၢ်ထံဒုးသးပှၢ်နာ်က့ အတမီၢ်န့ၣ်ဒုးနၢ်ဒ့ကွံလီၤ, တၢ်တဲဝဲတလီၤဆီဒီး ပှၤဒီဝဲဒၣ်လၢကလံၤခါန့ၣ်ယံၤဘၣ်, နလဲၤတၢ်ဆါယံၤပှၤဒီနသးန့ၣ်ပှၤလၢနကသါကလံၤခါန့ၣ်, အဝဲဖုနၢ်ထံဂီၢ်ထီၣ်ရီၣ်ယၤ ဝံၤ ကၠီၤဃာ်ကျိလၢစုဒုးလိာ်ကနၣ်လံနၤဧၢ, တၢ်မ့ၢ်သးတနၤန့ၣ်လါတကပီၤဘၣ် တၢ်ခံကွံတလးန့ၣ်, အဝဲဒီနၤ ကနၣ်တၢ်သီၣ်ဖြီဖြါ ဖြီဖြါ အတၢ်သီၣ်ကဒၢ လီၤကဒၢလီၤကဒၢ အတၢ်တဟဲဘူးလၢအအိၣ်ဘၣ် အတၢ်သီၣ်လီၤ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 ဝဲလၢဘၣ်ဘၣ်န့ၣ်ဘၣ်န့ၣ်လီၤမးနၤ, တဘျီန့ၣ်ဖုနၢ်ထံကနၣ်ဝဲအ့နၤ, တၢ်မ့ၢ်နုၤအမျိုးလဲၣ်နၤ တၢ်သီၣ်ဃီဃာ်ဃီဃာ်ကဒုး ဘၣ်ထီၣ်ထီၣ်တံၢ်ထီၣ်မံၤဟုအီၣ်ဆၣ်ဒုးမ့ၢ်ဘၣ်လဲၣ်နတၢ်န့ၣ် ဒွးလၢဂီၤမးကလဲၤစှၤဝဲဒ်, တဘျီန့ၣ်ဖုနၢ်ထံနၢ်ဝဲက့ၤမံကဒီး က့ၤမံဝဲန့ၣ် တၢ်တဲဝဲတၢ်ဒီတနၤညါတုၤလၢမုၢ်ဝါန့ၣ်, တၢ်ကီတၢ်ခဲတမၤတံာ်တာ်နီတမံၤဘၣ်, အဝဲဟဲက့ၤလီၤလၢသ့ၣ်ခီၣ်ထံးန့ၣ်, အဝဲတချုးလၢဟဲက့ၤလီၤဘၣ်ဒီး အီၣ်ဝဲမ့ၤဃ့ဖိန့ၣ် တလၢယဲၢ်နီၤ တစှီၤဖိခံစှီၤဖိ, ဝံၤတဘျီဒီး အဝဲဘိလီၤသံးန့ၣ် ပှၤမၤလၢထံသးဖှံယဲၢ်လီၤ, တအီၣ်ဝဲလီၤလူလီၤဘျၢယဲၢ်ဘၣ်, တၢ်ဘၣ်လၢအတၢ်ကစီဒီး အီၣ်လီၤဖဲန့ၣ်တခွဲးဖိဝံၤနၤ အဝဲဟဲက့ၤလီၤနၤ, ပှၤအဝဲဟဲက့ၤလီၤလီၤဒုးန့ၣ် နဝံထီၣ်ဝဲကျိဝးထၢၣ်မီၢ်လၢအဝဲလဲၤဝဲလၢတၢ်သီၣ်မဟါန့ၣ်အလီၢ်န့ၣ်, အဝဲလဲၤ လဲၤလဲၤလဲၤဝဲတုၤနၤ, ပှၤအဝဲလဲၤဝဲတုၤန့ၣ်အ့ နတဘျီန့ၣ် ပှၤအဝဲလဲၤကွၢ်ဝဲအ့ ဘၣ်ဃးလၢဖဲန့ၣ်တကျါန့ၣ် အတၢ်အိၣ်အါလၢဘီၣ်နၤဧၢ, အတၢ်ကွၢ်ဝဲအ့ ဘီၣ်ဝၣ်ဘှ့သ့ၣ်တဖၣ်နၤ ကၠီကၤနၤဧၢနၤ, ဝံၤတဘျီန့ၣ် အဝဲကွၢ်ထံအ့ ဟ့နၤ မ့ၢ်ဘီၣ်ဝၣ်ဘှ့တခါအံၤ အကၠီကၤ ဟးကွၢ်တၢ်ခီၣ်လီၤဒီး တထံၣ်တၢ်ခီၣ်လီၤလၢအလီၤတိၢ်လီၤဆီနီတမံၤယံၤဘၣ်, အဝဲဟးကွၢ်ကွၢ်ဟ့ တၢ်ဖျါလၢနၤဧၢနၤလၢန့ၣ်, ကွၢ်ဝဲကွၢ်လၢ အစုမဲာ်ကွၢ်တၢ်လီၤန့ၣ် အ့ သံထီမံဧၢ, တၢ်သူမုၢ်, အဝဲကွၢ်ဝဲကးစု တၢ်သူတဒုအံၤဘှၢ အခီၣ်ညါသးအခီၣ်မဲာ်လီၤန့ၣ် တပြဲဘၣ်, တၢ်သူတဒုအံၤ တမ့ၢ်တၢ်သူဖိသၣ်မုၢ် တၢ်သူပှၢ်ဟၢနၤ, ပှၤဖုနၢ်ထံကနၣ်ဝဲဒၣ်လိာ်ညါဘၣ်နၤ ဘၣ်အိၣ်ပလီၢ်ပဒီသးလူၤတၢ်ဒုး, အဝဲပီလီၤဝဲအကျိန့ၣ်, ပီလီၤဝဲအကျိန့ၣ် တၢ်သူတဒုန့ၣ်က့ၤလီၤ, က့ၤလီၤတၢ်ကစၢၢ်န့ၣ်တဘံဘၣ်ဒံးဧါ, အဃိန့ၣ်ဒီးတၢ်မ့ၢ်သးထီတဘံဘၣ်, တၢ်က့ၤလီၤ က့ၤလီၤက့ၤလီၤဒီးပှၤဝဲက့ၤ က့ၤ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 လီၤ ပျးဝဲတၢ်သူတဒုန့ၣ်ခံ လီၤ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 ဝဲတုၤလၢကစၢၢ်ဘးခီပၤန့ၣ်, အဝဲလီၤဝဲတုၤလၢကစၢၢ်လးခီပၤန့ၣ် ပှၤတၢ်တဲဝဲမုၢ်ဃ့ၢ်လီၤန့ၢ်အီၤလၢ 2 နၣ်ရံၣ်ဘျဲၣ်ဘျဲၣ်နၤဧၢနၤ, ဖုနၢ်ထံကွၢ်လၢလံၤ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 , အ့နၤ တၢ်သူတဒုအံၤဒုးလီၤတံၢ်လံနၤ, လၢညါသးပှၢ်ဒူဖိတဝီဖိသၣ်ဖိသၣ်လံၤသံဂၤန့ၣ် ဘၣ်ဒီးကဘၣ်မ့ၢ်တၢ်တဒုအတၢ်မၤလၢအသု သးဟးဆှၢတၢ်လၢခူပူၤပှၢ်ပူၤတီၤတံၤဒီး တထံၣ်တၢ်လီၤတိၢ်လီၤဆီနီတမံၤဒီး, ဘၣ်လူၤဒံး ဒွးဝဲကလူၤဝဲန့ၣ်မ့ၢ်နၤ ဟဲလီၤတုၤလၢကစၢၢ်ခီၣ်ထံးဒုးပှၤ တၢ်ဒုးတ့ၢ်တၢ်တဘျုးနၣ်ရံၣ်ညါ, လီၤဘှံးလီၤတီၤယဲကစၢ်နာ်က့, တၢ်မ့ၢ်သးတမ့ၢ်လၢလီၤဘှံးလီၤတီၤလၢဂံၢ်လၢဘါဘၣ်, အဝဲလီၤဘှံးလီၤတီၤလၢ မိၢ်သးအီၣ်တၢ်တပၤဟီ, ဘၣ်ဖးန့ၣ် ပှၤတၢ်ဝဲထးခိၣ်ဝံၤမ့ၢ်တအီၣ်ဘၣ်သံဘၣ်န့ၣ် လီၤဘှံးလီၤဖးန့ၣ်, တလီၤဆီဒီးယါကၠီဆူယံၤဘၣ်. ဝဲတဘျီဘျီဒီး ပှၤကစၢ်န့ၣ် အိၣ်ဘှံးအိၣ်သါလံ, အိၣ်ဘှံးအိၣ်သါန့ၣ် အဝဲဘိလီၤဖဲန့ၣ်တခွဲး, ဘိလီၤဝဲဝံၤလီၤဒ်န့ၣ် အီလီၤဒုး ဂံၢ်ထီၣ်တကယၤပှဲၤပှဲၤယၤ, အဝဲဂဲၤဆၢလီၤဒ်န့ၣ် ပှၤဝဲလဲၤကဒီးဝဲဆူညါန့ၣ် တတ့ဒီးဒဲတ့ဒီးလီၤဘၣ်. အဝဲပိာ်လီၤဝဲကစၢၢ်လၢ်တပၤန့ၣ် တၢ်ပၢၢ်ခိၣ်န့ၣ် ပိာ် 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 ပိာ်ဝဲန့ၣ် ပှၤတၢ်တဲဝဲတၢ်တိဝဲလၢ တၢ်လီၢ်တကွဲး, တၢ်လီၢ်တကွဲးန့ၣ် အဝဲမၤဝဲသးဒ်သိးဒီးမိၢ်ပူၤန့ၣ်, အဃိန့ၣ် နီၢ်ဖိမံၤဖိသ့ၣ်တဖၣ်န့ၣ် ပှၤမဲထီၣ်ဂ့ၤတံၢ်, တၢ်မ့ၢ်သးကဲဝဲပှၤဖးဒိၣ်အပူၤယံၤလီၤ. ပှၤတဘျီန့ၣ် ဖုနၢ်ထံကွၢ် တၢ်တတီၤဒုး ပှၤမိၢ်ပူၤမုၢ်, မိၢ်ပူၤမုၢ် တၢ်တတီၤအံၤ ကွၢ်ဝဲဆးဖိကီၢ်ဖိခီလီၤဒုး အါပရံနၤဝဲန့ၣ် ကတံၢ်တံၢ်ကတူတူ ခံကထၢထၢသၢကထၢထၢန့ၣ်, တဘျီန့ၣ် ဖုနၢ်ထံန့ၣ် အဝဲကွၢ် ဟ့ၣ် သ့ၣ်ဖးဒိၣ်လၢနခိၣ်နၤ ပှၤအတြၢ်ဒိၣ်ဂ့ၤမးနၤဧၢ, အတြၢ်န့ၣ်အါရၣ်မးအါ, တၢ်တအဲၣ်ထီၣ်ဒဲဖိကၠီၣ်ဝၣ်ဖိကၠီၣ်ဘၣ် လဲၤထီၣ်တ့မစူၣ်မစၢ်ဃဲၤဝံၤလဲၣ်, ဟါန့ၣ်အီၤယံၤဒီး အဝဲလဲၤတုၤဝဲလၢသ့ၣ်ဖးဒိၣ်တခိၣ်နၤခီၣ်ထံးလီၤဒ်န့ၣ်, ဖုနၢ်ထံန့ၣ် တၢ်တဲဝဲသ့ၣ်တခိၣ်န့ၣ် အတၢ်တထီထဲန့ၣ်ညါဘၣ်, အတၢ်ကဘၣ်ခံ ခံသၢသၢကံၢ်လၢ်ဆူယၤန့ၣ်လီၤ. ပှၤဘျီန့ၣ် ဖုနၢ်ထံန့ၣ် လဲၤထီၣ်ပတုာ်ဃီၤဝဲဒၣ်သ့ၣ်တခိၣ်န့ၣ် တဲတသ့လၢၤဘၣ် နထီၣ်ဝဲပာ်တဘျီဒုး ဘီနံၤဝဲသ့ၣ်ဖိဝၣ်ဖိကဲစံၣ်ကဲကမီၤဒါလီၤဝဲအလီၢ်ကွၢ်ဖဲဆ့ၣ်နီၤကျၢၤလီၤ တမ့ၢ်လၢမံနီၤကျၢၤဘၣ်, ဖဲဆ့ၣ်နီၤကျၢၤတဂၤဂီၢ်ဒီးပာ်လီၤထၢၣ်တြီၢ်န့ၣ်, တဘျီန့ၣ် အဝဲကဲတံၢ်ဃာ်ဘံဝဲဝံၤဃဲဃဲဝံၤတဘျီန့ၣ်န့ၣ် အကစၢ်န့ၣ်ဟဲက့ၤလီၤ. ဟဲက့ၤလီၤဒုးဒွးအဖီအီၣ်မ့ၤတချုးလၢၤဘၣ်, ဘၣ်အီၣ်ကဒီးမ့ၤဃ့လီၤ. အဒွးဒုးအီၣ်ဝဲတဘျီညါတၢ်အိၣ်တ့ၢ်တကဲအံၤလီၤ တဘျီန့ၣ် အဝဲအီၣ်ဝဲလၢာ်, တုၤလၢအီၣ်ဝဲလၢာ်တဘျီဒုး ပှၤဖုနၢ်ထံန့ၣ် အဝဲထီၣ်လၢသ့ၣ်ခံနီၤ. တုၤလၢအဝဲထီၣ်လၢသ့ၣ်ခံလီၤဒုး နကနၣ်န့ၣ် အဝဲဒုးပှၤထီၣ်လၢသ့ၣ်ခံဝံၤဒီးအိၣ်ဘူးအိၣ်သါတဘံၣ်အဖိကပၢၤလီၤဒၣ်နၤ, အဝဲဘိလီၤဒီးသံလံ, ဘၣ်ဖးန့ၣ်တအီလုၢ်ထံအီလုၢ်နိဘၣ်, အဝဲဟးလၢခိပှၢ်ပူၤတအီလုၢ်ထံအီလုၢ်နိဘၣ်, အဝဲဘိလီၤကဒီးသံန့ၣ်, ဘိလီၤဝဲဝံၤ, အဝဲအီဝဲလံ. အဝဲအီဒီးအီ, အီဒီးအီ, အီ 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 သံတခွးဖဲန့ၣ်လၢာ်နီၤ, ပှၤတုၤလၢလၢာ်ဒုး အကစၢ်ဒုး ဆ့ၣ်နီၤကသုၣ်ဃဲဃဲ, ဆ့ၣ်နီၤဆ့ၣ်နီၤပှၤ ကွၢ်လီၤဝဲတၢ်လၢမိၢ်ပူၤန့ၣ် တနၤညါဒုးလါကပီၤဆှံကလးနီၤ, လါကပီၤဒုးတမ့ၢ်လၢကပီၤဝါဆှါက့ၤဘၣ်, အတၢ်ကပီၤဒုးကပီၤဖးဒိၣ်ညါ, အဝဲအိၣ်ဝဲသ့ၣ်တခိၣ်န့ၣ် တၢ်ဘူးဒီးမိၢ်ပူၤအဃိန့ၣ် ကွၢ်လီၤမိၢ်ပူၤဖျါလီၤ, မ့မ့ၢ်လၢတၢ်ယံၤဒုးကွၢ်ဝဲတဖျါဘၣ်. မ့ၢ်န့ၣ်အဝဲကွၢ် ကွၢ်ဒီးပှၤမၢမိၢ်ပူၤဒုးတဲတသ့လၢၤဘၣ်, တၢ်ဟိဟဲဟဲဝံၤတၢ်ဃီၤဟဲ တၢ်ဃီၤဟဲဝံၤတၢ်ဖးဟဲ ဖးဟဲဝံၤဟဲထီၣ်တံၢ်ဟဲ, ပှၤဆၣ်ဖိကီၢ်ဖိန့ၣ်ဟဲအီၣ်တၢ်တကလုာ်တကလုာ်မး, တၢ်မ့ၢ်သးတၢ်လၢဖုနၢ်ထံန့ၣ် ပှၤတဲဝဲတၢ်တဂၤန့ၣ် သ့စးတီဒီးမးနၤဧၢ, မ့ၢ်ပာ်လီၤသးလၢဟဲဃုတၢ်တမံၤန့ၣ် ဟဲဃုတၢ်မံၤန့ၣ်လီၤ. ဆၣ်ဖိကီၢ်ဖိဟဲနာ်က့လၢအခီၣ်ထံးန့ၣ် တဘၣ်ဃးဒီးဘၣ်, အဝဲတမၤဘူးဝဲဘၣ်, အဃိန့ၣ် ဖုနၢ်ထံန့ၣ် ခူကစၢ်ပှၤကစၢ်ပာ်ကဲအီၤလီၤနၤဧၢ, အတၢ်ပျံၤဘၣ်က့ၤဘၣ်မနုၤဃိလဲၣ် ပှၤတဂၤန့ၣ် သ့စးတီတဲတၢ်မၤတၢ်လီၤ ဘၣ်န့ၣ်တလံၤတၢ်ဘၣ်နီၤ. ဝဲတဘျီန့ၣ် ဖုနၢ်ထံန့ၣ်ခီ ခီဒီးခီ ခီ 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 ဒီးပှၤတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ် တဘျီညါပှၤလီၤလၢဖးဖီပှၢ်လံနၤဧၢ, လီၤလၢဖးဖီပှၢ်န့ၣ် ကလံၤန့ၣ်ဟဲအူမးဆူၣ် ဆူၣ် ဆူၣ် ဆူၣ်န့ၣ် ပှၤဟဲအူတဲဘၣ်ဝဲ အဝဲဖုနၢ်ထံအနၢ်ဒ့ခံန့ၣ် ဖုနၢ်ထံန့ၣ် နၢလဲၤမးနၢပှၤ နၢပှၤနၤဧၢ, ပှၤဖုနၢ်ထံနၢဝဲတၢ်တခါန့ၣ်န့ၣ် နတယာ်ဝဲဘၣ်ဘျီဃီလီၤနၤဧၢ, ပှၤတၢ်နၢတခါဒုးတမ့ၢ်ဆၣ်ဖိကီၢ်ဖိလၢအဂုၤအဂၤမး အဝဲကဲဝဲတၢ်သူအကၠိနၤဒီး တၢ်သူတဒုအကၠိနၢဆူၣ်မးတဘၢဘၢဒုး ပှၤကစၢ်ဒုးအိၣ်တယံၤဘၣ်လဲၣ်. အဝဲဖီၣ်ဃာ်ဝဲကျိလၢအစုလိၤန့ၣ် တံၤလီၤဝဲလၢာ်လံ အဝဲဒၣ်လီၤဆဲးဒီးတခးလီၤ အဝဲဖီၣ်ဃာ်ဃဲ တဘျီန့ၣ်ဒီး မ့မ့ၢ်ဘၣ်တဲကဒီးလၢ တၢ်သူတဒုန့ၣ် တဲဝဲတၢ်သူတဒုန့ၣ် တၢ်ဖးနီၤ တၢ်သူဖးတ့ၢ်တဒုန့ၣ် အဝဲန့ၣ် အဝဲနၢပှၤကညီကၠိယဲၢ် နၢပှၤကညီကၠိတထံၣ် ပှၤကညီယဲၢ်တဘျီန့ၣ် ပှၤဝဲဟဲလီၤလၢမီပူၤန့ၣ် ဟဲလီၤလၢမီပူၤတဒွးကလဲၤလီၤအီထံအီနိသ့ ဖုနၢ်ထံအီၤဒီးပှၤ တၢ်န့ၣ်ဘၣ်လၢဖးဖီမုၢ်တကွၢ်မုၢ်လံ. တဘျီန့ၣ် ပှၤဝဲအိၣ်ဃဲဘှံးယုၢ်ကလးတဘ့ၣ်အဃိန့ၣ်လၢ ပှၤကတီၢ်ထံးဘၣ်န့ၣ် တၢ်သီၣ်ပြဲးပြး ပြဲးပြး တၢ်သီၣ်ပြဲးပြး ပြဲးပြး ဖုနၢ်ထံဆဲးထီၣ်ကျိဝံၤလံနၤဧၢနၤ ဆဲးထီၣ်နၤကုနၤ ခိးကွၢ်တၢ်ဃဲဃဲတၢ်သီၣ်ပြဲးပြး ဘူးလီၤ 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 ဟဲလီၤတၢ်အုးလီၤဖဲန့ၣ်ပျီ မီလီၢ်ပူၤန့ၣ် ပှၤဖုနၢ်ထံကွၢ်ဒံးဖုးမးဆၢဖုဒီး အဝဲထဲးဖုးပာ်သ့တၢ်သူဖးဒိၣ်ဒုန့ၣ်ဝ့ၢ် အတၢ်ဒုးတပရဲတၢ်သူတဒုဘၣ် တဲဝဲ ဖုနၢ်ထံထဲးဒံး ဖုးမးဆၢဖုဒီး ကွၢ်အဲၣ်ကစၢ်ကျီမံနၤ ဝ့ၢ်တၢ်သူတဒုလီၤပျံၤလၢတပရဲတၢ်သူဒီး ဝါ အတၢ်ဖးဒိၣ်ညါနၤဧၢ. တဘျီန့ၣ် ပှၤဝဲအတၢ်ဟဲလီၤန့ၣ်န့ၣ် ဟးကနွံနၤ ကနွံတၢ်တဘျီဖိန့ၣ် အဝဲအီၣ်ဝဲထံန့ၣ် အီၣ်ဝဲထံလီၤဒီး ပှၤတုၤလၢဟဲလီၤဖဲန့ၣ်မီပူၤန့ၣ် ဆီဖိကီၢ်ဖိလၢအဂုၤအဂၤလိၣ်ဘၣ်တဲလၢၤဘၣ် တၢ်စံၣ်လၢကၠီ တၢ်ပျံၤဝဲ တၢ်စံၣ်လၢကၠီယၤ. ဘျီန့ၣ်ဒီး မ့မ့ၢ်လၢဖုနၢ်ထံခီဒီး ပှၤအဝဲအိၣ်လၢသ့ၣ်ခံန့ၣ် မၤယံာ်မၤနီၢ်သးသ့ဘၣ် ခးခးလီၤနၤ. ဘျီန့ၣ်ဖုနၢ်ထံန့ၣ် အဝဲပညိၣ်လီၤဝဲကျိလံ, နဆံးဝဲလိၤလိၤခိၣ်သးဃံဒီးခိၣ်သးဃံန့ၣ်, ဘျီန့ၣ်ဖုနၢ်ထံကွၢ်ဝဲလိၤလံအဂၢၢ်လၢတထံၣ်န့ၣ် ခွဲးလီၤကျိသီၣ်ကျါ ဖုနၢ်ထံခိၣ်ကဖီထီၣ်ရီၣ်ကကၠီဒီး မဲာ်သးချံနၤဧၢနၤ, ဖဲလဲၣ်နၤကျိတကျိၤခးတပိၤ, အဝဲဆါဒီးခွဲးလီၤသီၣ်ကျါ, ဝ့ၢ်, ဘျါအ့ၣ်မဲာ်ဖိဒ်စီစီဖိနၤ ဖဲလဲၣ်နၤ တဘၣ်ကၠီဘၣ်လၢတၢ်တအိၣ်ဒီးမူခိၣ်စူၤထံနီတဘျီဒီး ခးတပိၤယၤလဲၣ်နၤ, အခွဲးလီၤသီၣ်ကျါ ဝဲခွဲးဖဲန့ၣ်ပှဲၤဒီးလွံၢ်ဘျီ အတၢ်တသီၣ်ပှၢ် ဖုပှၢ်ဆံန့ၣ်ကိၢ်လူလီၤနၤ နၤ, အဝဲတၢ်ကျီၢ်လီၤက့ၤဝဲမ့ၢ်အကျိချံပှၤသးစရံးစရံးဖိဘျါအ့ၣ်ကျီၢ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 ်ဝံၤ, တကျီၢ်တၢ်န့ၣ် တၢ်သူတနၢ်ဟူယံၤဘၣ်, မၤလီၤဝဲကယီကယီအံၤလီၤ, ဖးန့ၣ်တ့ၢ်လီၤဒီးကျိချံပှၤသးလၢသီလံနၤဧၢ, အအံၤလီၤဒီးကျိချံပှၤသးလၢသီတဝီဝံၤကျါဒီးမဲာ်ဖိလၢသီတဘ့ၣ်န့ၣ် ပညိၣ်လီၤဝဲခွဲးလီၤသီၣ်ကျါ ကျါ, နၤ, ပှ့ၤဖုနၢ်ထံဒုးဝဲခွဲးဖဲန့ၣ်ပှဲၤဒီးခံ တလဲကျိချံပှၤသးဝံၤလံခွဲးအထံၣ်ပှဲၤန့ၣ် အတၢ်တပိာ်လီၤဒုးပှၤ ဖုနၢ်ထံဒုးသ့ၣ်ညါဝဲလံ, မၢတၢ်သူတဒုဒုးအပံအကျၢၤမုၢ်နၤ, ခးလၢကျိကလီကလး ကျိချံပှၤသးတမံၤ ကျိချံပှၤသးလၢတၢ်အူတၢ်ပီဒုးအါ, နခးတနုာ်ဘၣ် ဝါ တမံၤဂ့ၤတမံၤဂ့ၤဒုး မ့ၢ်ခီခီနီၤယၤ ယကပျၢ်လီၤတၢ်အူတၢ်ပီဒံး, ဖုနၢ်ထံတဘျီန့ၣ် အဝဲရူလီၤဝဲကျိချံတၢ်အူတၢ်ပီလၢအကျိပျီခိၣ်ထီၣ်န့ၣ်, အဝဲရူလီၤဝဲတၢ်အူတၢ်ပီနံၤနူၤ, နံၤနူၤနံၤနူၤ, နံၤနူၤန့ၣ် ပှၤထုကဖၣ်သးကမဲထီၣ်လံနၤ ဝဲဝဲပဒူပဒ့ၣ်တၢ်တဘျီဖိဝံၤန့ၣ် ကၠီဒီးမဲာ်နၤဧၢ, တဘျီန့ၣ် အဝဲပညိၣ်လီၤကဒီးကျိနၤ, အဝဲပညိၣ်လီၤကဒီးကျိခွဲးသီၣ်ကျါ, ကျါနၤ, ဖုနၢ်ထံနၤဝဲတဘျီညါဒီး လီၤကမၢကမၣ်အီပီပီအီရီၣ်ရီၣ်လၢကၠီနၤ, တၢ်သူတၢ်ဒုဒီးယရူလီၤမးတၢ်အူတၢ်ပီဒီး ဖဲလဲၣ်နၤ, ခွဲးတပိာ် တၢ်မ့ၢ်သး ဖုနၢ်ထံနၤဝဲတၢ်အူတၢ်ပီဒီး ဆူၣ်ဆူၣ်ထဲန့ၣ်ညါဘၣ်, ဒ်တဲတ့ၢ်လၢခီၣ်ထံးအသိးလီၤ ဖးနၤဝဲဆူၣ်လၢကသံၣ်ပံကသံၣ်ကျၢၤနၤဧၢ, အဃိန့ၣ်တၢ်အူတၢ်ပီနၤတထဲန့ၣ်ညါဘၣ် တၢ်မ့ၢ်သးဒီးပှၤဖးဆူၣ်ဒီးဖးဆူၣ်ညါ, အဝဲတၢ်အူတၢ်ပီအကၠိန့ၣ် မၤဝဲတၢ်သူကၠိတန့ၢ်ဘၣ်နၤဧၢ, ပှၤတဘျီန့ၣ် ဖုနၢ်ထံနၤဝဲကွၢ်တၢ်ယၤခီယၤခီ, တၢ်တဒုအံၤ ဒိၣ်ဖျုးဒိၣ်ဆှၢမးတဘၢဘၢအံၤဘၣ်မၤယါလဲၣ်နၤ, ဖဲနၤဝဲကွၢ်တၢ်ခါန့ၣ် ဖုနၢ်ထံနၤမဲာ်လဲၤကျ့ၤဘၣ်ဝဲလၢ တၢ်သူတၢ်ဒုန့ၣ်အနၢ်တပၤထံး လၢတၢ်မဲာ်ညါတပၤန့ၣ် အဝဲကွၢ်ဝဲန့ၣ်လၢန့ၣ် ပှၤဆ့ၣ်နီၤမးသူယုၢ် လၢတၢ်ကပီၤကျါတဒုနၤဧၢ, ပှၤဝဲကွၢ်တၢ်ဆ့ၣ်နီၤသူယုၢ်တဒုန့ၣ် တမ့ၢ်တၢ်ဖးဒိၣ်သူယုၢ်ဘၣ် အတၢ်ကမၤသးယါသဒီး ပှၤကညီပိာ်န့ၣ် အတၢ်ဆ့ၣ်နီၤန့ၣ် အမဲာ်သးချံခံတနိးမးဂီၤအုကလးနၤ, ဘျီန့ၣ်ပှၤဖုနၢ်ထံနၤဝဲကွၢ်နၤ တၢ်မ့ၢ်ဒုးဆ့ၣ်နီၤကဒီးဖဲန့ၣ်ခါလဲၣ်နၤ, တဲပိာ်တဲအါတဆးပိာ်ဆးအါယံၤဘၣ်, ပှၤဖုနၢ်ထံန့ၣ်ကွၢ် ကွၢ်ကွၢ်တၢ်သူတဒုန့ၣ် အီၣ်တၢ်အီထံ အီၣ်တၢ်အီထံ အီၣ်တၢ်တဘျီဖိလီၤတၢ်ဝံၤလီၤယံၤနၤ, တၢ်ဝံၤလီၤဒီးဖုနၢ်ထံကွၢ် တၢ်တဒုအံၤဖဲလဲၣ်နၤ ခးလၢကျိလၢဝးတပိာ် မ့ၢ်ဘၣ်လဲၣ်နၤအါ, ဖုနၢ်ထံတဘျီန့ၣ် နၤဝဲဒၣ်မၤလိာ်သးတဘၣ်လၢၤဘၣ်နၤ စးထီၣ်မ့ၢ်လၢကဲထီၣ်ပှၤကညီဆၣ်ဖိကီၢ်ဖိတၢ်အူတၢ်ပီအကၠိဒီးအူလီၤအံၤခးပိာ်ခဲလၢာ်ဒီးအါ ထီၣ်ထူၣ်လၢတၢ်သူဒု, တဘျီန့ၣ် ဖုနၢ်ထံကွၢ်အါ တၢ်သူဒုတချုးက့ၤဒံးဘၣ် အဝဲကွၢ်လၢတၢ်မဲာ်ညါန့ၣ် လၢတၢ်သူတဒုနၤကပၤန့ၣ် အဝဲကွၢ်ကဒီးခံဘျီဘျီန့ၣ်တၢ်လီၤမး တတဘျီန့ၣ်ကွၢ်လီၤဂာ်တၢ်ဖျါကဒုကဒုန့ၣ် ပှၤကညီပိာ်နၤ, ဆ့ၣ်နီၤသူယုၢ်ကလးတၢ်ကွၢ်တၢ်န့ၣ်, တၢ်မဲာ်သးလၢအဝဲကွၢ်လီၤဝဲခံဘျီဘျီတၢ်တဖျါလၢၤ, တဘျီန့ၣ် ဖုနၢ်ထံထးထီၣ်ဝဲအသံတကပီၤန့ၣ် ပှၤသံတကပီၤဒုး အတၢ်အိၣ်တ့ၢ်ဒံးဖးဒိၣ်ညါနၤ အဖးထီညါနၤဧၢ ဖုနၢ်ထံဖီၣ်ထီၣ်လၢအခံဒီးအခိၣ်န့ၣ် ဖုနၢ်ထံယူၤလီၤမး ကြီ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 န့ၣ် ဝ့ၢ်, ယူၤလီၤဒံး ပာ်ဂ့ၤဝဲသံပီၤဖဲန့ၣ်ပျိဒိ ဖုနၢ်ထံတဘျီညါဒုး သံဖဲန့ၣ်သံတၢ်ပှၢ်ခိၣ်ထံဒုး ဃဲဆူၣ်တၢ်မးနၤဧၢ တဘျီန့ၣ် ဖုနၢ်ထံဒုးအါ, ပှၤတၢ်တသ့ၣ်ညါပှၤပျံၤတၢ်ဘၣ်န့ၣ်, တချုးက့ၤဒီးယကဘှီညါထံ, တမံၤဂ့ၤတမံၤဂ့ၤ ဘှီမ့ၢ်တဘၣ်ဂီၢ် ပှၤဒုးစံၣ်ထီၣ်သ့ၣ်ခိၣ် မ့ၢ်ချုးတဘၣ်လံဘၣ်နီတမံၤဘၣ် တၢ်သူတမံၤယဝဲကပာ်ဘၣ် နီၢ်ဒိၣ်တဘၢဘၢန့ၣ်, တဘျီန့ၣ် ဖုနၢ်ထံထးအုးထီၣ်ဝဲအဒီန့ၣ်, ထးအုးထီၣ်ဝဲဒီခးချံၣ်သးလၢဘၣ်ဘၣ်န့ၣ် အိၣ်လၢသ့ၣ်ခံန့ၣ် ပှၤတခွဲးလၢညါ ဝူဆီအူန့ၣ်, ဝ့ၢ်, တုၤလၢတၢ်ခိးဝဲလီၤထံးန့ၣ် နီၢ်ဟီၣ်ခိၣ်န့ၣ်ခုၣ်လံလူယံၤလီၤ. တဘျီန့ၣ်ပၢ မ့မ့ၢ်လၢတၢ်သူဒီး အဝဲနၢ်ဟူဝဲတၢ်သီၣ်လီၤဒီး ကလံၤလီၤဝဲ လိၣ်ဘၣ်နၤန့ၣ်ခံန့ၣ် အဝဲနၢဘၣ်လၢပှၤကညီကၠိန့ၣ် ပှၤဆူၣ်တံၢ်ဘိဘိယ့ၣ်, တၢ်သူတဒုန့ၣ် ကိးပာ်သူလံ, နီၢ်နီၢ်တဘျီညါ တၢ်သူဒုဆၢထၢၣ်လွံၢ်ခီခီလၢၤဘၣ်, အဝဲဆၢထၢၣ်ခံခီခီနၤဧၢ, အကွၢ်တၢ်လံ, အကွၢ်တၢ်ပိာ်ငါပိာ်ငါတဘျီန့ၣ် တနီၣ်ထဲသးဒ်ဒီးတၢ်သူတဒုန့ၣ်, ဖုနါထံဟဲအီၤညါ ထုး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  ဖုနါထံဆဲးညါမးတီတီခဲနၤ ကိးဘိကပၤဒီးကိးဘိကပၤန့ၣ် ဆါ ဝ့ၢ် ဖုနါထံဆဲးလၢဒီန့ၣ်ဒီး ပှၤဆဲးဝဲတၢ်ပှၤကသံၣ်ဒုဆဲးလၢ အဂံၢ်အဘါလၢာ်က့ၤန့ၣ်, အခါကပၤထံနီၣ်လၢဆဲးညါမးယူၤ, ဟဲက့ၤထီၣ်ကဒါက့ၤပျူၤ, ဝ့ၢ် ဖုနါထံယူၤလီၤမးထူတလံကြီ, ဖဲလၢနၤတၢ်တဒု ယပျုၢ်လီၤမးလၢဒီတဘ့ၣ်ဒီး အဘ့ၣ်မၤတၢ်လံၣ်မ့ၢ်ဘ့ၣ်ကဲလၢာ်ကဲလ့ဟီဧါ ဆဲးလၢဒီတနုာ်, ဖုနါထံကွၢ်တၢ်အတၢ်တမၤကျဲဘၣ်နီၤ တဲတကတီၢ်ဒီး, တၢ်သူန့ၣ်ပှၤတၢ်လၤကပီၤ တစဲးဖိတမှဲးဖိညါန့ၣ် တၢ်သူနာ်က့ထံၣ်ဒီးယလီၤ တၢ်သူတၢ်ယၤဒီးစုဒ့လၢမူခိၣ်န့ၣ်, တၢ်သူကွၢ်ဝဲအထံၣ်ဝဲပှၤကညီသုနီၤ နၢဘၣ်ဝဲဝဲအကၠိညါန့ၣ် တၢ်သူဒဲလၢညါမး ဘၣ်အိၣ်န့ၣ် ဖုနါထံမ့ၢ်လဲၤဖျဲးလဲၤဖျီၣ်သ့ၣ်ညါလၢၤဘၣ်, တဘျီန့ၣ်တၢ်သူဒဲလီၤဝံၤထံၣ်န့ၣ်, တဲတသ့လၢၤဘၣ်နၤဧၢ, ဟီၣ်ခိၣ်ခုၣ်လံလူန့ၣ် ပမ့မ့ၢ်လၢအစုညါသးပူၤန့ၣ် ပှၤ ကိးကရူၢ်ယၤ, အဝဲဖုနါထံဆဲးထီၣ်တၢ်လၢဒီနၤဧၢ နုာ်ဒ်တနုာ်ဘၣ် တၢ်မ့ၢ်သးပှၤအတၢ်ပှံၤဂံၢ်ကိးပာ်သူညီယလီၤနၤဧၢ တၢ်သူတဒုန့ၣ်, တဘျီန့ၣ် တပျ့ၤဒီးတပျ့ၤ တပျ့ၤတပျ့ၤနၤ ဝဲဒဲဝဲဖုနါထံန့ၣ် ဒဲ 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 ဒဲဝဲဒဲဝဲတၢ်ဘၣ်ဃုထံၣ်နွံထံၣ်နၤ, တၢ်မ့ၢ်သးလၢဖုနါထံဒ်ပှၤပှၤဒဲအီၤဒ်တလီၤဆီဒီးပှၤတီၢ်ဆီဆူၣ်ယံၤဘၣ်, ဘၣ်နီတမံၤလိာ် ဖုနါထံဒီးခးလၢကျိဒီးခးဝဲဒီးပိာ်ဆဲးလၢဒီဒီးဆဲးဝဲတနုာ်အါ ကစးလၢဂံၢ်ဘါလီၤ. တၢ်မ့ၢ်သးဖုနါထံန့ၣ် မၤဝဲအတၢ်ကွဲးတပဲာ်ဘၣ် တဲဝဲဒၣ်တၢ်သူတဒုဒီးအတၢ်နီၢ်ဒိၣ်ကဒီး, တဘျီန့ၣ်ပှၤနကနၣ်တပျုၢ်လံနၤဧၢနၤ, အဘျီန့ၣ်ပှၤပတပျ့ၤနၤ တပျ့ၤန့ၣ် တၢ်နီၢ်ဒိၣ်တၢ်သူတဒုန့ၣ် ပှၤဒဲဝဲဖုနါထံန့ၣ် လၢတဘၣ်နီတမံၤတဘၣ်နီတမံၤဘၣ် တၢ်မ့ၢ်သးဖုနါထံအဝဲကၠီၤဂၤဒီးဒီတဘ့ၣ်န့ၣ် တပျ့ၤဝဲသၢထံၣ်လွံၢ်ထံၣ်ထံၣ်အါထီၣ်အါထီၣ်လီၤ ပှၤဖုနါထံနာ်က့အဒီဘ့ၣ်န့ၣ် ဖျိးဖီၣ်, ဝဲတဘျီန့ၣ်န့ၣ် ပှၤတၢ်သူတဒုတၢ် ထံၣ်ဝဲလၢပှၤကညီနၤ တကလုာ်လ့လိတထံၣ်န့ၣ် တဲတသ့လၢၤဘၣ် သ့ၣ်ဘျ့ဝါဘျ့န့ၣ်, ကွံာ်တဲဝဲဖုနါထံန့ၣ် ကွံာ်ပဲပဲဝံၤဝ့ၢ်လူၤလူၤဝံၤ ပှၤပှ့ၤယူၤထုးပီၤချီယၤ, ပှၤမ့မ့ၢ်လၢဖုနါထံဒုဂဲၤဂဲၤဂဲၤတဘျီဖိလီၤနၤ ကနၣ်ဝဲတၢ်တလိၤညါဘၣ် ဘၣ်က့ၤစံၣ်ထီၣ်သ့ၣ်ခံလီၤ. တၢ်စံၣ်ထီၣ်သ့ၣ်ခံတလိၤညါဘၣ်. တဘျီန့ၣ် ပှၤဖုနါထံန့ၣ် ဟဲက့ၤဂုၤက့ၤလၢမၤလီၤခံဆူၣ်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 တဘျီဖိန့ၣ် ပှၤဝဲက့ၤစံၣ်ထီၣ်လၢသ့ၣ်ခံန့ၣ်, ထီၣ်လၢသ့ၣ်ခံန့ၣ် ပှၤတဘျီညါထီၣ်ဖးယံာ်ယၤထီၣ်ဝဲလၢအကၠီန့ၣ် ထီၣ်သ့ၣ်ချ့က့ၤလီၤ. တၢ်တဲဝဲတလီၤဆီဒီးပှၤကညီလူၤခး အဝဲခွံၣ်လါခိၣ်လၢ လ့ကွၢ်ထီၣ်လၢချၢခံဘၣ်. အထီၣ်မးဆဲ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 းထီၣ်လၢ သ့ၣ်ဖးဒိၣ်ခိၣ်နၤခံန့ၣ်, ဝဲတဘျီဒီးမ့မ့ၢ်လၢတၢ်သူဒုတၢ်နီၢ်ဒိၣ်ဝဲ, အဝဲတဖိထီၣ်ဝဲသ့ၣ်ဖးဒိၣ်ခိၣ်ဒီး ထီၣ်ဝဲတပာ်ဒီး, အဝဲထီၣ်ဝဲသ့ၣ်ဖးဒိၣ်ခိၣ်န့ၣ် ထီၣ်ဝဲတပာ်လီၤဒီး ပှၤတၢ်သူဒုန့ၣ် အဝဲထံၣ်လီၤမးခံဖဲသ့ၣ်ခီၣ်ထံးဒုး, အဝဲထံၣ်လီၤခံလၢသ့ၣ်ခီၣ်ထံးန့ၣ် အဝဲအိၣ်ခိးတၢ်ဖဲန့ၣ် အဝဲအိၣ်ခိးတၢ်ဖဲန့ၣ် တၢ်တဲ မ့မ့ၢ်လၢဖုနါထံဂီၤဒီးကွၢ်လီၤ တၢ်ဒုးဆ့ၣ်နီၤအိၣ်ခိးဘၣ်နၤဖဲန့ၣ် မၤပျုၢ်ဘၣ်နၤ, တၢ်တဲဝဲဒၣ်န့ၣ် မ့ၢ်လၢမုၢ်ဝါဒီးတက့ၢ်ဘၣ်. ဖုနါထံန့ၣ် ခိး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 ဒၣ် ကနၣ်တၢ်လိၤညါဘၣ် တၢ်မိၣ်မံသး အဝဲဘီက့ၤလီၤမးသး သ့ၣ်တြၢ်ပူၤကၠါသးတခူန့ၣ်, ဘၣ်နၤဝဲမံဘၣ်သးနၤ, အဝဲမံ မ့ၢ်တၢ်ကစၢ်နၤလီၤဘှံးက့ၤ, လီၤဘှံးန့ၣ် တမ့ၢ်လၢလီၤဘှံးလၢပကတဲလၢအဂံၢ်အဘါလီၤဘှံးဘၣ်, အဝဲလီၤဘှံးလၢဖဲန့ၣ် မိၢ်သးအီသံးန့ၣ် ဟဲက့ၤလီၤဟံးလၢၤဘၣ်နၤ, အသံးနၤ အဝဲအီဝဲလၢာ်ဒီး အအိၣ်တ့ၢ်အထၢၣ်ဝါဘူးတဖျၢၣ်န့ၣ် မ့ၢ်နကျိအီၤဒ်ပာ်ဟဲဖဲန့ၣ်ခဲလၢာ်, တၢ်မ့ၢ်သးကျိအီၤဒ်ပှၤကစၢ်ဆိကမိၣ်လၢသးပူၤ, လၢ်လၢ်လၢ် သ့ၣ်ညါဆိပှၤတကဲနၤ ဟဲကၠီၣ်လၢကျိတၢ်အူတၢ်ပီဃုာ်နၤ, လၢ်ဒ်ကဘၣ်အဲၣ်ယၤသံမ့ၢ်ဖးဖးအံၤဒီး, မၤလၢယကျိလီၤ တၢ်နးသံ သးပှၢ်တၢ်လီၤဒ်ခိၣ်နူာ်လီၤကထြၢလံကျါသ့ၣ်ညါဘၣ်, အကစၢ်သးထီၣ်လီၤသးန့ၣ် ဖုနါထံန့ၣ် အဝဲမံဖီၣ်ဟုဝဲသ့ၣ်တြၢ်ပူၤန့ၣ်မံ, သ့ၣ်တြၢ်ဖဲန့ၣ်တတြၢ်နၤတအိၣ်သၢတြၢ် အဃိန့ၣ်ဒီး အဝဲလီၤတဲာ်လီၤတဲာ်န့ၣ်ဘၣ်. ဖုနါထံန့ၣ် အဝဲမံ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 ဝဲတၢ်ပှၢ်တုၤလၢမံကမၣ်ဝဲသးဒ်န့ၣ် အဝဲမံမီၢ်နၤနၤဧၢ, အဝဲမံမီၢ်နၤန့ၣ် မံမီၢ်ဝဲလၢ အတၢ်မံမီၢ်ပူၤန့ၣ် ပှၤဖုနါထံန့ၣ်န့ၣ် တၢ်တဲဝဲဝဲဘၣ်သဂၢၢ်ဒီးသရၣ်တဂၤနၤ အတၢ်ဘၣ်သဂၢၢ်ဒီးသရၣ်တဂၤဒီး အတၢ်အူတၢ်ပီပှဲၤပှဲၤက့ၤလီၤ တဲဝဲဒၣ်တၢ်, မ့ၢ်လဲၤဖဲလဲၣ်လဲၤဖဲလဲၣ် ပှၤတတဲဝဲက့ၤဘၣ် တဲဝဲလၢတၢ်ဘၣ်သဂၢၢ်တိလိာ်သးလၢကျဲဆဲးပူၤတီၤန့ၣ်, ပ ပှၤနၤသရၣ်တဂၤန့ၣ် အဲၣ်ဘၣ်ဃးလၢကိာ်ဘိ စုဒ့ခီၣ်ဒ့န့ၣ် အ့ကွဲပှဲၤပှဲၤ ကိာ်ဘိလိၤန့ၣ် လံာ်မးမ့ၢ်ဖဲဂီၤဖဲဘီအလံာ်မး ပျဲသ့ၣ်ညါဘၣ်ကယဲၢ်မ့ၢ်တၢ်ဃံတၢ်ကွဲတၢ်ထီၣ်မဲမုၢ်ထီၣ်မဲတီၢ်သ့ၣ်ညါဘၣ်လံာ်ဝဲလၢကၠီ သရၣ်တဂၤန့ၣ် မၤတၢ်ကျိတကျိးထၢၣ်တဖျၢၣ် လဲၤတိၢ်လီၤတၢ်လၢဒ်ကၢ်လိာ်သးန့ၣ် အတၢ်ကၢ်လိာ်သး လဲၤအီၤလၢ ဝဲဖျီၣ်ဖိဒိၣ် နီၢ်သရၣ်တဂၤန့ၣ် မၤသးတၢ်ညါဘီန့ၣ် ဖုနၢ်ထံကဲး ဖုနၢ်ထံအီၤညါပှၤဖးဒိၣ်ညါဖဲန့ၣ် ဖုနၢ်ထံကဲးဖျီၣ် ဒီးဖိဒိၣ် ဝဲ နတၢ်အံၤ နမၤဒီးကျိဒီးဝးဒီးထၢၣ်ဒီးမီၢ်နတၢ်န့ၣ် နကလဲၤပလဲနၤ ဘၣ်ဘျီန့ၣ်သရၣ်ဒီးတၢ်အီၤ ပှၤ ဖုအဝဲဖါတံၢ်ဧၢ သးဝဲသးမူသးဒါအိၣ်တမံၤနၤဧၢ, သးမူသးဒါတမံၤ သးဘၣ်မၤလၢပှဲၤ, သးမၤလၢပှဲၤမ့ၢ်တန့ၢ်ဘၣ်ဒီး ဟီၣ်ခိၣ်ချၢအံၤပှၤကညီကဘၣ်ကီ ဘျီန့ၣ်ဖုနၢ်ထံကနၣ်ဒီးယၤခီယၤခီ, အံၤ ဖိဒိၣ်, ဖဲလဲၣ်နၤ နတၢ်နမူနဒါန့ၣ် ကဲမလဲၣ် ကဲနတဲပစၢ်ကွၢ်သးဒံး, နကဘၣ်လူၤဘၣ်ဃိၣ်မလဲၣ် နတဲပစၢ်ယၤထံး, ဘျီန့ၣ်ပှၤတၢ်န့ၣ်တဲ အဝဲတံၢ်ဧၢ, ပှၤသးဝဲဒုးပှၤလၢသးဒူသးတဝီန့ၣ် တၢ်သူမၤအၢထီၣ်တၢ်တဒုနၤဧၢ, အဃိန့ၣ်ဒီးတၢ်သူတဒုန့ၣ် ပှၤဖးဒိၣ်ဟိညါ နတၢ်မၤအၢတၢ်န့ၣ် အဃိန့ၣ်ဒီး အဝဲသးသဝီသးပှၢ်န့ၣ် မၢလၢသးဟးဃုခးလီၤ, သးကဘၣ်စ့က့ၤလီၤ, သးမ့ၢ်တစ့ဘၣ်ဒီး တၢ်သူတဒုကဟးမၤလၢပှၤတဝီလၢအဂုၤအဂၤက့ၤ, အဃိန့ၣ်ဒီး ပကဘၣ်စ့ သးကဘၣ်စ့လီၤ, သးသဝီသးပှၢ်န့ၣ်မၢလီၤသး, အဃိန့ၣ်ဒီးတမ့ၢ်ဘၣ်နၤဝဲတံၢ် မ့ၢ်နတထံၣ်ဘၣ် တၢ်သူဖးဒိၣ်နီတဒုယၤ, လၢကလၤညါခီဒီး တံၢ်န့ၣ်တၢ်တဲအီၤ အဝဲတံၢ်နၢ်ထံန့ၣ်သ့, တံၢ်နၢ်ထံန့ၣ်တၢ် နၤ အဝဲသ့ၣ်ညါက့ၤဘၣ်နၤဖိဒိၣ်, အဝဲတၢ်သူဒုးပှၤတတိနီတဒုက့ၤဘၣ်, ဘၣ်ဘျီန့ၣ် ဖုနၢ်ထံန့ၣ်လၢအကလၤညါခီန့ၣ် တဲ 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 တဲဒၣ်ဘၣ်ဃးလၢတၢ်သူတဒုနၤဂ့ၢ်ကျိၤတဲ တဲတဘၣ်ဖိလၢနၤဧၢ, မၤကွၢ်ဝဲအါ ဖုနၢ်ထံကွၢ်ဝဲပှၢ် ဖိဒိၣ်တဂၤတဲတဲဒၣ်တၢ်ဆီတလဲသးလံနၤဧၢ, ပှၤတၢ်ဆီတလဲသးထံၣ်န့ၣ် နမ့ၢ်အမဲာ်သးချံခံတိၣ်န့ၣ် သွံၣ်လီၤအစုဒ့ သွံၣ်လီၤကိာ်ဘိ သွံၣ်လီၤဒ့ ပှၤဝဲဟီၣ်ကိးပာ်သုနၤဧၢနၤ, မၤစၢၤယၤက့ၤ, ဖါတံၢ်ဧၢ, မၤစၢၤယၤက့ၤ, တၢ်သူဖီယၤလံ, တၢ်သူအီၣ်ယၤလံ. တဘျီန့ၣ် ဖုနၢ်ထံကွၢ်ဃီဖဲလဲၣ်နၤ ဖိဖိဒိၣ်, ဒီးယတထံၣ်မးတၢ်သူတၢ်ဖီဖီဖီနၤလူၤနၤပိာ်နၤတၢ်သူအံၤတၢ်သူဖီနၤလဲၣ်နၤ နတဲမနုၤလဲၣ်. ပှၤဝဲန့ၣ် ဟီၣ်ဒီးဟီၣ်တဘျီညါဒီးတနၢ်ဟူဖုနၢ်ထံကလုၢ်လၢၤဘၣ်. ဟီၣ်ဒီးဟီၣ်တဲဒီးတဲကိးပာ်သူဒီးကိးပသူနၤ ဖုနၢ်ထံတဲတၢ်ဟီဒီးတဲတၢ်ဒီးန့ၣ် တလီၤဆီဒီးဖုနၢ်ထံတဲတၢ်ဒီးသ့ၣ်ခိၣ်ဆၢက့ၤဘၣ်. တဘျီန့ၣ် ပှၤဝဲတဲဒီးတဲ တဲဒီးတဲ တဲ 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 ဖုနၢ်ထံတဲ တဲ တဲ ဘၣ်ဃးဝဲအတၢ်ဖျီလီၤလၢခိနၤ, အတၢ်ဖျီလီၤလၢခိလီၤဒီး ပှၤဝဲနီၣ်ဒီးသးကနၣ် ဟ့ၣ်ဒီးသးထးခိၣ်တဲတၢ် ဒီးဖိဒိၣ် တထံၣ်မနုၤလၢနၤ ဝဲနီၣ်ဒီးသးကစၢ်သံသူၣ်က့ၤ နမုၢ်ဝါထီၣ်န့ၣ်ညါမၤအီၤဆၢဝါဒီး တဘျီန့ၣ်ဖုနၢ်ထံဒုးအ့ၣ် တနီၤကွၢ်တၢ်လၢသ့ၣ်ခီၣ်ထံးဘၣ် အဝဲကွၢ်တၢ်လၢ သ့ၣ်ခံန့ၣ်ကွၢ်တၢ်ဘၣ် အ့ၣ် အ့ၣ် အိၣ်လၢသ့ၣ်ခံမုၢ် ကသးဘၣ် အ့ၣ် အ့ၣ် မံမီၢ်တၢ်မုၢ်ကီၢ်တခါလီၤပျံၤတၢ်လံ မံမီၢ်မတၤဒုးလဲၣ်နၤ အ့ၣ် ဖိဒိၣ်ခွါတဂၤဒုး သးကွၢ်လၢအပိာ်ပှၢ်ပှၢ်န့ၣ်ဒုး ပှၤမိၢ်ဆိပှၤပံပှၤကျၢၤယလီၤနၤဧၢ, ကွၢ်ဖုနၢ်ထံန့ၣ် ပလၢၢ်အီၤဝဲကၠိနၤဧၢ, တဘျီန့ၣ်ဒီး အ့ၣ် ဟ့ၣ်နၤ ဖုနၢ်ထံန့ၣ် ပျဲဟဲက့ၤလီၤကွၢ်ထံး ပညိၣ်လီၤခိၣ်ထိဝဲကဟဲက့ၤလီၤဒီး ကွၢ်ဝဲလၢသ့ၣ်ခီၣ်ထံးန့ၣ် အဝဲထံၣ်မးတၢ်သူဖးဒိၣ်ဖဲန့ၣ်ဒုးအတၢ်ဆ့ၣ်နီၤဖဲန့ၣ်နၤဧၢ, တဘျီန့ၣ် ပှၤဖုနၢ်ထံကွၢ်လီၤထံးန့ၣ် နကစၢ်အ့ၣ် တအဲၣ်လီၤဂီၢ်ဝဲဒီး အ့ၣ် တၢ်သူတဒုခီပသံတၢ်ဒီးနၤမုၢ်ဝါ တဘျီန့ၣ် ဖုနၢ်ထံအီၤဒီးက့ၤဆိကမိၣ်ဒၣ်တၢ်မံမီၢ်ဒီး ဆိကမိၣ်တၢ်မံမီၢ် ဆိကမိၣ်ပာ်ဃုာ် ဆိကမိၣ်ပာ်ဃုာ်လၢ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 ် အ့ၣ် ဘၣ်ဒီးတၢ်သူတဒုဒုးမ့ၢ်လံနၤ တၢ်သူဝံအနါန့ၣ် အဝံအနါန့ၣ်မ့ၢ်လံ ဘၣ်ဆၣ်သနာ်က့ဒီးတၢ်သူလၢအဝံအနါဒုးကခီပာ်သံမးပှၤကညီဒီနၤမုၢ်ဝါဒုးအါ ဘၣ်ထံၣ်ဘၣ်နီတဒုလဲၣ်နၤ ဖုနၢ်ထံန့ၣ် အဝဲဟဲက့ၤလီၤကယီကယီ ဆိကမိၣ်တၢ်ဃဲဃဲကယီကယီဃဲဃဲန့ၣ် ဟဲက့ၤဟဲက့ၤတုၤလၢဟဲက့ၤလီၤဘူးဒီးတၢ်သူနထးယီၤန့ၣ် ပှၤတၢ်ညိတဖီလံနၤဧၢနၤ ညိတဖီဒုးညိတဖီဒီးတဒုယံၤဘၣ် သ့ၣ်တခိၣ်န့ၣ် တၢ်ထီတစဲးဖိညါက့ၤ အဝဲဟံးန့ၢ်က့ၤအကျိအဝၤ မ့ၢ်အထၢၣ်ဖးဒိၣ်ဒီးပာ်တ့ၢ်ဝဲန့ၣ် မ့ၢ်နလၢအကျိအဝၤထၢၣ်မီၢ်လီၤဒုး ပှၤဝဲဟံးဒီးဝဲဝံၤတ့ၢ်လီၤဝဲကျိချံပှၤသးဃဲဃဲဃဲန့ၣ် ပညိၣ်လီၤဝဲလိၤလိၤန့ၣ် ဒွးဝဲတလိၤလိၤဒီးနခိၣ်ထံလီၤဝဲန့ၣ် တၢ်သူတဒုန့ၣ် အဝဲကွၢ်ဝဲလၢပှၤကညီညိၣ်လီၤဒီးကျိဒုးဧါ တၢ်သူန့ၣ်ဘၣ်ဒီးဃ့စ့ၢ်ခီၣ်လီၤဒီးခး နခးမ့ၢ်ဘူးန့ၣ်ခး တၢ်သူန့ၣ်ကွၢ်ထီၣ်မးမဲာ်န့ၣ် နအိၣ်ညါမးမၢယုၢ်လၢ်န့ၣ် ဖုနၢ်ထံကၠီအံၤနၤဧၢ တၢ်ဒူတၢ်ကိၢ်ကဲတထံၣ်ဘၣ်နီတဘျီဒီး, အဘျီန့ၣ်ဖုနၢ်ထံခွဲးလီၤသီကျါ, ကျါနၤအ့, တၢ်သူဖးဒိၣ်တဒု ဖုနၢ်ထံခးလၢကျိဒု တၢ်အူတၢ်ပီဒုပၢလီၤဝဲအသးသမူကဲနၤဧၢ, ပှၤဘၣ်ဆၣ်သနာ်က့န့ၣ် အဝဲဒု ပၢလီၤဝဲအသးသမူထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်သူတဒုခးဝဲတထီဘၣ်. တဘျီန့ၣ်ဖုနၢ်ထံန့ၣ် အိၣ်ဆိကမိၣ်တၢ်ယၤခီယၤခီ, ဘၣ်ဒီးတၢ်သူတဒုဒုကဘၣ်မ့ၢ်ဒ်သိးလၢ ကျိချံပှၤသးတၢ်အူတၢ်ပီလၢအဆူၣ်ကတၢၢ်တကလုာ်န့ၣ်လီၤ. တမံၤဂ့ၤတမံၤဂ့ၤဘၣ်ကူးကျဲ, ယကက့ၤလီၤတဖိညီလၢယဒၢးထံးနၤ ဘၣ်ကူးကျဲဝဲ တကူးကျဲဘၣ်တလိၤညါဘၣ် ဘၣ်ကူးကျဲ. ဒီးအဝဲကကူးကျဲန့ၣ်မ့ၢ်လံ ကကူးဝဲကလဲၣ်နၤ ကက့ၤစံးလၢဒၢးဒု ပှၤမ့ၢ်တမ့ၢ်နၤ ဘၣ်ဆၣ်သနာ်က့န့ၣ် တၢ်သူတဒုဒီးတၢ်အိၣ်ခိးမးဖဲန့ၣ်သ့ၣ်ဖးဒိၣ်တခိၣ်နၤခီၣ်ထံးန့ၣ်, ဝဲဖုနၢ်ထံကတၢၢ်နၤ, တဘျီန့ၣ်အိၣ်ခီခီအါ ဖုနၢ်ထံဒုပာ်ဝဲ မ့ၢ်ကျိမ့ၢ်ဝါဘၣ်ပာ်တ့ၢ်ဖဲခဲလၢာ်လီၤ. အဂၤတမံၤဂၤဒီးမ့ၢ်အဒီအကွၢ်တၢ်တအိၣ်လၢၤဒီး, ဖုနၢ်ထံဒုတၢ်ဃုထၢကျဲတအိၣ်လၢၤဘၣ်, နခးချ့ထီၣ်ဝဲသးလၢဘၣ်ဘၣ်ဒီးဘၣ်ဘၣ်န့ၣ်, ဖုနၢ်ထံန့ၣ်ခးချ့ထီၣ်သးလၢဘၣ်ဘၣ်ဝံၤန့ၣ် အဝဲစံၣ်ညါဒူၣ်ဒူၣ်စံၣ်ပိာ်ဝဲသ့ၣ်ဒ့န့ၣ်သု, စံၣ်ညါဆူၣ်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  ထိဃီဝဲအခိၣ်လၢအသ့ၣ်ဒ့တဒ့န့ၣ် အတၢ်လိၤဝဲလၢတဝီဘၣ်န့ၣ် တဘျီန့ၣ် ဖုနၢ်ထံန့ၣ် ပတခွ့လီၤမူသူလၢကၢၢ်ကီၢ်လၢ်ဘၣ်န့ၣ်, ဝဲတၢ်သ့ၣ်ညါလီၤသး သးဝဲမ့ၢ်တခွ့နာ်က့န့ၣ် မ့ၢ်သံကန့ၢ်မူကန့ၢ်ဘၣ်ယဲ, အဝဲလၢသ့ၣ်ဖးဒိၣ်ခံန့ၣ် ဒီးစံၣ်ဃီဝဲသ့ၣ်ဒ့တူၢ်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 , ဒီးခွ့လီၤလၢကၢၢ်ကီၢ်လၢ်ဘၣ်န့ၣ် လဲၤညါမး ကရၢပူၤန့ၣ်, တဲတသ့လၢၤဘၣ် ဟီၣ်လာ်လီၤမးဖဲန့ၣ်တကပၤလၢတၢ်သူတဒုန့ၣ် အဝဲထံၣ်ဝဲလၢပှၤကညီစ့ၣ်ဒီးခွ့လီၤထံန့ၣ်နၤ, ပှၤဟဲကသါညါဟူးဟူးန့ၣ် ဟဲလူၤလံနၤဝဲနၤ, ဟဲလူၤဒီးလူၤ လူၤဒီးလူၤ ပှၤဖုနၢ်ထံန့ၣ် နတုၤလၢတခွ့လီၤဝဲလၢကၢၢ်ကီၢ်လၢ်ဘၣ်ဒုးအါ, ဘၣ်ဒုးတဘၣ်နီတမံၤဘၣ်နၤ တၢ်မ့ၢ်သးကစၢ်ဒုးသးပအိၣ်မးတကဲးနၤဝဲနၤ, ပတခွ့လီၤထံန့ၣ်ဖျိတဘိဘၣ် ဖုနၢ်ထံန့ၣ် အဝဲဂၢၢ်ထၢၣ်လံနၤဝဲနၤ, ဂၢၢ်ထၢၣ်န့ၣ်သးပအူန့ၣ် ဒဲလီၤမးသးဒီးပှၤထူၣ်ထူၣ်ထူၣ်နၤ, ပှၤတဘျီန့ၣ် အဝဲဟဲက့ၤစံၣ်လံ, နစံၣ်လီၤဝဲကစၢၢ်န့ၣ်သု တၢ်သူနာ်က့အါ, နီၢ်ဒိၣ်နီၢ်ထီစံၣ်လီၤကစၢၢ်နာ်က့ တဲတသ့ဘၣ် အဝဲစံၣ်ဝဲချ့နၤ ပှၤတၢ်သူဒုးလူၤန့ၢ်နၤဝဲနၤ, အတၢ်လူၤအဖဲနၤလီၢ်ခံလီၢ်ခံန့ၣ် အဝဲဟဲက့ၤစံၣ်ဒီးစံၣ် စံၣ်ဒီးစံၣ် စံၣ်တဲာ်သးက့ၤလီၤ, စံၣ်န့ၣ်ပှၤကသံၣ်တထီၣ်ဘၣ်နၤဧၢ, အဝဲတသ့ၣ်ညါလီၤဘှံးဘၣ်စ့နၤ, ဝဲဟဲက့ၤစံၣ် စံၣ် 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 စံၣ်တၢ်လၢဂီၤခီဒီးတုၤလၢ ဟါလီၤခီ 4 နၣ်ရံၣ်ဘျဲၣ် 5 နၣ်ရံၣ်န့ၣ်, ပှၤဖုနၢ်ထံန့ၣ်ဟဲက့ၤလီၤဝဲတုၤမးလၢအဒၢးဃၢၤနၤဧၢ, ပှၤဝဲတုၤလၢဟဲက့ၤလီၤတုၤလၢအဒၢးဃၢၤဒုးအါ, တၢ်သူဖးတ့ၢ်တဒုန့ၣ်တပျၢ်က့ၤဘၣ်နၤ လူၤရုၢ်ရုၢ်နၤ, ဝဲတဘျီန့ၣ် ဟဲက့ၤလီၤစံၣ် စံၣ် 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 တုၤလၢအဒၢးလီၤဒုး ပှၤဝဲဝးထီၣ်ဝဲလၢအဒၢးပူၤန့ၣ် တခွ့ထီၣ်လၢအဒၢးပူၤဘျီဃီန့ၣ်, ပှၤလၢတခွ့ထီၣ်ဝဲအဒၢးပူၤန့ၣ် က့ၤလီၤဝဲလၢအဒၢးခါပူၤန့ၣ် ဟံးန့ၢ်ဝဲထၢၣ်တၢ်အူတၢ်ပီလီၤန့ၣ်သုနီၤ ထၢၣ်တၢ်အူတၢ်ပီလီၤန့ၣ်, ပာ်ဃာ်ဝဲဒ်သိးကျိချံပှၤသးလၢတၢ်အူတၢ်ပီသ့ၣ်လၢအဆူၣ်ကတၢၢ်တကလုာ်န့ၣ် လၢအသွံလီၤပာ်ဝဲအသးသမူလီၤန့ၣ်, လၢအတၢ်ဖဲန့ၣ်သ့ၣ်တဖၣ်န့ၣ် ပာ်ဃာ်ဝဲလၢာ်လံ ဒ်သိးဒီးကျိလၢတၢ်အူတၢ်ပီ, လၢအဖုစိၤဖံစိၤ လၢအဖုဖးဒိၣ်အစိၤလၢညါလၢပျၢၤတၢ်ဟ့ၣ်အပၢ်န့ၣ် ဝဲတဲဝဲဂ့ၢ်ဘၣ်ဟီ တဘျီန့ၣ် အဝဲဖီၣ်န့ၢ်ဝဲပီချုးလဲၣ် တနီၣ်ဆဲးထီၣ်ဘၣ်ဒံးဒီး တနီၣ်တံၢ်လီၤဒံးဒီး, တၢ်သူနၢ်တၢ်ဟဲလူၤအီၤတၢ်ထံန့ၣ် တၢ်တဲညါမးအဟံၣ်ထူၣ်န့ၣ်ဒီးန့ၣ်, တၢ်သူနီၢ်ဒိၣ်ဝဲဟံၣ်ထူၣ်ကၢ်ပြးယၤ, ဝဲစီၤတ့ဖိကတၢၢ်နၤအိၣ်လၢတပာ်ခိၣ်လီၤတဲာ်လၢဖံဒါခိၣ်ငရၢဘူ ကစၢ်ကိးမးအ့ အ့ နဝဲတၢ်သူဒုးဃိလီၤလၢအဒၢးန့ၣ်နၤဧၢနၤ တၢ်ဃိဒၣ်ဒၢးန့ၣ် ဃိဒီးဃိ ဃိဒီးဃိ ဝဲယီၢ်တမုာ်ယီၢ်တပျီသူၣ်ဂဲၤဖးခုးန့ၣ် တၢ်သီၣ်ထၢထၢထါထါလီၤဒုးပှၤ ပှၤတဝီဖိနာ်က့ကတၢၢ်ဒီးယဲနၤဧၢနၤ, နကနၣ်တဘျီန့ၣ် ဖုနၢ်ထံန့ၣ် အဝဲတခိးဝဲလီၤလၢအဒၢးဃၢၤမးန့ၣ် ငရၢဘူန့ၣ် စံၣ်ဒံးနၤဧၢ နစံၣ် စံၣ်နၤ တၢ်သူဒုးလူၤလီၤဒံးနၤ, အဝဲတၢ်သူသ့ၣ်ညါတၢ် အဝဲစံၣ် စံၣ် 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 စံၣ်တခီခီ, တံၢ်လီၤကျိချံပှၤသးခီခီ စံၣ်တခီခီ, တံၢ်လီၤကျိချံပှၤသးခီခီနၤ, အဝဲလဲၤစံၣ်န့ၣ် လဲၤစံၣ်ဝဲလၢ ပကတဲယၤလဲၣ် တဝီလၢနၢ်ပၢၢ်ထံးဘၣ်နၤဧၢ, နတလဲၤလီၤစံၣ်လၢတဝီပူၤယံၤဘၣ် မ့ၢ်လဲၤလီၤစံၣ်လၢတဝီပူၤဒီး ပှၤတဝီဖိတၢ်မၤအါဝဲန့ၣ်, တဘျီနၤ လူၤဒီးလူၤ လူၤဒီးလူၤ ဖုနၢ်ထံန့ၣ် ပှၤတၢ်ကစၢ်သးပှၢ်ဒီး ကသံၣ်ကသီဒုးအိၣ်ဒုးမ့ၢ်လံ ဘၣ်ဆၣ်နာ်က့ဒီး သးပှၢ်ပတီၢ်ဒုးကမၤဝဲချ့ချ့ဒုးမၤဝဲတသ့ဘၣ်, စံၣ်တံၢ်လီၤ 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 ပှၤတံၢ်လီၤတံၢ်လီၤတံၢ်လီၤဝဲဘျါအံၤန့ၣ် လီၤဖးဖီန့ၣ် ပာ်လီၤဝဲလိာ်ချံပှၤသးစရံဖိဘုၣ်တဘျီန့ၣ်ဝံၤလံနၤ, အဝဲတဘျီန့ၣ် ပှၤကွၢ်ဝဲအံၤ တၢ်သူတၢ်ဒုဒု အတၢ်ဟဲလူၤသးဒုးအဘၢၣ်စၢၤအိၣ်တစဲးဖိန့ၣ် မ့ၢ်ထီၣ်သ့ၣ်ဒုးချုး တဘျီန့ၣ် ဖုနၢ်ထံ စံၣ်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  တုၤလၢပှၤကျီၢ်ဖးဒိၣ်ဖဲန့ၣ်တဘ့ၣ်အဃၢၤ နၢ်တပၢ်ထံးသ့ၣ်ဖးဒိၣ်ဖဲန့ၣ်တခိၣ်နၤ, ဖုနၢ်ထံစံၣ်တခွ့တညါ ဆိၣ်ထီၣ်ညါမးသ့ၣ်ဃီဃာ်ဃီဃာ်ဃီဃာ်ထီၣ်ဝဲလၢအချၢၣ်ဒ့လိၤန့ၣ်, နကနၣ်ထီၣ်သ့ၣ်တုၤဒီးတၢ်သူတဒုဟဲတုၤယံၤလီၤ. တုၤလၢတၢ်သူဟဲတုၤလီၤဒီး ပှၤတၢ်ကွၢ်ဒီးမဲာ်န့ၣ်န့ၣ် မဲာ်သးချံအိၣ်မးမၢယုၢ်ကလးကွၢ်မးသ့ၣ်န့ၣ် လဲၤမးဃီဃါ ဃီဃါ ဃီဃါနၤ ပှၤဝဲကွၢ်သ့ၣ်တုၤ တထံၣ်တထံၣ်အါယၤသံလီၤ. ပှၤမ့ၢ်လၢပှၤဒူဖိတဝီဖိန့ၣ် တဘျီန့ၣ်ပှၤတၢ်တဘျီန့ၣ် ပှၤကတၢၢ်ထီၣ်နၤ ပှၤကတၢၢ်ထီၣ်န့ၣ် ဒီးမုၢ်လံမုၢ်ပှၢ်ဖိဒံဖိသၣ်ဘံၣ်ဆံဆီဃၢကၠါတဘျီန့ၣ် ပှၤကတၢၢ်ထီၣ်ဝ့လ့ဝါလၢဝ့ ပှၤတဲပှၤနၢ်ဟူတၢ်သူကိးသိးနၤဧၢ, ဝ့ၢ် ပှၤလဲၤပှၤဒူဖိတဝီဖိတနီၤလဲၤလၢဖုနၢ်ထံဒၢးန့ၣ် လဲၤလၢဖုနၢ်ထံဒၢးဒ်အံၤ ဖုမၤဆၢဖုဒီးကွၢ်ဝဲ ဖုနၢ်ထံအဒၢးဘျီဟံးထူတဘှံးတပှၢ်လၢာ်ကၠီဒီး မ့ၢ်ဘၣ်တဲဒီးလၢဖုနၢ်ထံခီန့ၣ်န့ၣ် အဝဲထီၣ်လၢသ့ၣ်ခံဝံၤန့ၣ် တဘျီညါဒီးတၢ်လၢလိၣ်ဘၣ်ဝဲဒ်န့ၢ်ဘၣ်ဝဲခဲလၢာ်လံနီၤ, တၢ်ပျံၤတၢ်ဖုးအိၣ်လၢလိၣ်, တၢ်သူတန့ၣ်ဟဲလီၤကွၢ်ထီၣ်မးထံၣ်န့ၣ် မဲာ်သးချံန့ၣ်အိၣ်မးတၢ်လၢတယုၢ်န့ၣ် ဖုနၢ်ထံဒ်န့ၣ် အဝဲတ့ၢ်လီၤကျိချံပှၤသးဝံၤလၢာ်ကၠီလံ, တဘျီန့ၣ် အဝဲပညိၣ်လီၤဝဲလံနၤဧၢနၤ, ဒိးဝဲကပၢၢ်ဝဲတီတီခဲန့ၣ်ခိၣ်တိသးလၢဖျိဖျီန့ၣ်, ပှၤ တဘျီန့ၣ်ဖုနၢ်ထံန့ၣ် ဝဲပညိၣ်လီၤကျိလံနၤ, ပညိၣ်လီၤကျိလၢတၢ်သူတဒုန့ၣ်အိၣ်ဂၢၢ်အံၤလီၤ. ဘၣ်လၢတၢ်သူတဒုန့ၣ် ဃ့စ့ၢ်ခီဒီး ကစံးဝဲလၢ မ့ၢ်မိၣ်သးခးဒီးခးသၢ ကမၤဝဲဒ်န့ၣ်ဧါသၢ နကနၣ်တဘျီန့ၣ် ဖုနၢ်ထံအိၣ်လၢသ့ၣ်ခံန့ၣ် ပညိၣ်လီၤဖဲမဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် တလိၣ်ရူတၢ်အူတၢ်ပီလၢၤဘၣ် ဆူၣ်ဘၣ်လံ, တဘျီန့ၣ် ဖုနၢ်ထံန့ၣ် ကျိပီထီၣ်ဝဲဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖုနၢ်ထံန့ၣ် အကျိပီထီၣ်တထံၣ်ဃီဒုန့ၣ် ပှၤမ့မ့ၢ်လၢတၢ်သူဖးဒီးလၢသ့ၣ်ခီၣ်ထံးတဒုန့ၣ် ပှ့ၤ ငွဲၢ်လူၤလံနၤဧၢ, နတီတီခဲန့ၣ်မဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် စံးဝဲတပူၤလၢၤဘၣ်. တဘျီန့ၣ်ပှ့ၤ မ့မ့ၢ်လၢပှၤဒူဖိပှၤတဝီဖိဒုး ကတၢၢ်ထီၣ်လံနၤဧၢ, နဝဲကနၣ်မးဧၢ, ကျိပီလီၤကဝဲန့ၣ်တဝီဃၢတထံၣ်န့ၣ် တကးဘၣ်မဲာ်ညါန့ၣ် အသုသ့ၣ်န့ၣ် နၢ်ဟူဒီးဝဲလၢ နီၢ်ဆၣ်ဖိကီၢ်ဖိကိးတကလုာ်နၤဧၢ, ဝဲကိးပသူညါဂ့ၤဂ့ၤဝဲန့ၣ် ပှၤလီၤကလၢာ်ဝဲဖဲန့ၣ်တဝီဃၢပှၢ်ဖိတဘ့ၣ်န့ၣ်ပူၤန့ၣ် ပှၤဒူဖိတဝီဖိနာ်က့တမၤယံာ်မၤနီၢ်သးဘၣ်, လၢအိၣ်ဒီးကျိဒီးဝးဒီးဃဲၤဒီးဘီဒီးဘီဒီးနးဒီးချံဒီးပျၢ်လီၤန့ၣ် ပှ့ၤပာ်ဖှိၣ်ဒီးသးဒီးသဝီသးပှၢ်န့ၣ်ဟဲလံ. မ့မ့ၢ်လၢဖုနၢ်ထံန့ၣ် ဝဲအိၣ်လၢသ့ၣ်ခံတဘျီဒီးဟၢ ကွၢ်လီၤဝဲတၢ်သူဒုဒီး အကဘီဒံးဧါနၤ, ကဂဲၤပျုၢ်ဒံးဧါနၤ, တဘျီန့ၣ် အဝဲတအံၤလီၤကဒီးကျိချံပှၤသးရၣ်သီတဘျီလီၤလံနၤဧၢ. တအံၤလီၤကဒီးကျိချံပှၤသးဝံၤလံန့ၣ် အဝဲအိၣ်လၢသ့ၣ်ခံဧါ, အဝဲအိၣ်လၢသ့ၣ်ခံန့ၣ် ကွၢ်ကၠိဝဲအါ, ပှၤတဝီဖိဒီးဟဲလံ, နဝ့ၢ်ဟဲလၢန့ၣ် ပှၤဘၣ်ညါမးပှၤဂၤတဆံတဆံဘျဲၣ်ညါနၤဧၢ. တဘျီန့ၣ် ပှၤအဝဲကိၢ်သးဒီးလၢတၢ်သူဒုဒီး ခဲကပှၤတဝီဖိဟဲမ့ၢ်တုၤဒီးကလူၤဖးထီဒီးပှၤတဝီဖိ, တဘျီန့ၣ် ဖုနၢ်ထံဆိကမိၣ်ဝဲကပျၢ်ဒီးကဒီးဝဲသီတထံၣ်နၤ ခံထံၣ်ဒု တၢ်ကဖးခဲတဆဲးဖိ, တဘျီန့ၣ် ဖုနၢ်ထံပညိၣ်လီၤကျိလံ, နဆဲးလီၤဝဲန့ၣ် ပှၤကွၢ်ဒီးဝဲတီတီခဲန့ၣ်ကိးဘိလီၤနၤဧၢ, ခိၣ်သးဃံမ့ၢ်န့ၣ်မ့ၢ်ဘၣ်ကိးဘိလီၤ. အဝဲပညိၣ်လီၤကျိလံ, နဆဲးလီၤလံနၤ, ပှၤမ့မ့ၢ်လၢတၢ်သူန့ၣ်တအိၣ်ဂၢၢ်ဘၣ်နၤဧၢ, နငွဲၢ်လူၤ ငွဲၢ်လူၤငွဲၢ်လူၤတဘံယၤဖိနၤ, ပှၤ နကနၣ်ဖုနၢ်ထံန့ၣ် အကျိပီထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖုနၢ်ထံအကျိပီထီၣ်ကဒီးတထံၣ်ဘၣ်ဒ်န့ၣ်, နကနၣ်မၤသးဒ်လီၤ, ပှၤတၢ်ဘၣ်မးတီတီခဲန့ၣ် တၢ်သူတဒုန့ၣ် ကိးကျၢၢ်ခံဒီးကိးကျၢၢ်ခံန့ၣ်ထူၣ် ဖျိလၢ်လၢ်ဝဲတပၤဖျူၣ် တဘျီန့ၣ်နကနၣ်ဝ့ၢ် တၢ်သူဒုငွဲၢ်လူၤထံၣ်န့ၣ် ဝ့ၢ်ကွၢ်သ့ၣ်ကပူၤသ့ၣ်ကပၤဒီး အိၣ်ကလါအံၤလီၤနၤ. တဘျီန့ၣ်တဘံယၤဖိနၤ ငွဲၢ်လူၤငွဲၢ်လူၤ ယဃီကပူၤကပၤဟီၣ်ခိၣ်ဖဲန့ၣ် တဘံယၤဖိဒီးရ့လီၤမးထၢၣ် တုၤလၢရ့လီၤထၢၣ်လီၤဒ်န့ၣ် ပှၤအတၢ်ဘှံးလီၤနၤဧၢ. တဘျီန့ၣ်ဖုနၢ်ထံဃီဒီးပှၤ တၢ်ပလီၢ်ဂ့ၤန့ၣ်တၢ်အူဝဲ တအံၤလီၤဒီးကျိချံပှၤသးထီၣ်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  တအံၤလီၤဝဲဝံၤ ခီကွၢ်ကွၢ်တၢ်တဘံယၤဖိအါ. တဘျီန့ၣ် အဝဲဟဲက့ၤလီၤဘူးလီၤဘူးလီၤဘူးလီၤ ဟဲက့ၤလီၤဝဲတုၤ အဝဲသ့ၣ်အခီၣ်ထံးန့ၣ် ဟဲက့ၤလီၤတုၤလၢသ့ၣ်ခီၣ်ထံးတဘျီဒီး ပှၤအဝဲအကျိဒီးပညိၣ်ဝဲလၢတၢ်သူအိၣ်က့ၤလီၤ နီၢ်ခံဂၤကယၤဂၢၢ်ဒီးဖုဒု တၢ်တလိၤညါဘၣ်. ပှၤတဘျီဒ်န့ၣ် ပှၤတဝီဖိသ့ၣ်တဖၣ်န့ၣ် ပှၤဟဲတဲဒၣ်သိၣ်နံၤနူၤနံၤနူၤနံၤနူၤ ဟဲဘူးဒီးဘူးဒီး ဝ့ၢ် ဝ့ၢ်ဖုနၢ်ထံ နၤလၢ် ဖုနၢ်ထံဒီး ဖိသ့ၣ်လံၤသ့ၣ်ယၤလီၤမ့ၢ် ဝ့ၢ်တၢ်ပာ်ကွၢ်အ့ မ့ၢ်နဖုနၢ်ထံဒ်န့ၣ် ဘၣ်ဃးလၢအဆ့ကူဆ့ကၤဒီးပှၤ တဲတသ့လၢၤဘၣ် တၢ်သူကီထံးဝ့ၢ် ဟးဂီၤတဲလိာ်တဲလၢဟးဂီၤလၢၤဘၣ် ညၣ်သံအိၣ်လ့က့လ့န့ၣ်ခီလၢာ်ကၠီနၤ. ဝါ ဒီးပာ်ကွၢ်ဝဲ တၢ်သူတဒုဒုဝ့ၢ် ပှၤဟဲကွၢ်ပူၤဒံး ပှ့ၤဖှံတလးဧၢ တၢ်သူဒုတိၢ်ရၣ်လ့နၤ. မ့မ့ၢ်လၢဖုနၢ်ထံဃီဒ်န့ၣ် နကွၢ် တၢ်သူတဒုဒုဒု ဘျးလၢယစုပူၤလံမ့ၢ် တဘျီညါဒု ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, မၢတၢ်သူတၢ်ဒုဒု တၢ်တဲနသုလိၤလိၤလီၤ, တၢ်ကဘၣ်မ့ၢ်ဝဲတဒုဃီလၢညါလၢလၢ အဝဲဒၣ်ဖီဝဲဒၣ် ပဒံၣ်ဖိဖိပလံၤလၢအဝဲဖိဒိၣ်မုၣ်တဂၤနၤဝၤန့ၣ်, သးဆိကမိၣ်သးခးမါဆံးဒုကဘၣ်မ့ၢ်တၢ်သူတဒုလီၤ. ဘၣ်မနုၤအဃိလဲၣ် သးလဲၤမံလၢပှၢ်ပူၤန့ၣ် ထီၣ်ဘးခံနၤသၢနၤန့ၣ်န့ၣ် ဒ်သိးဆၣ်ဖိကီၢ်ဖိလၢအဂုၤအဂၤန့ၣ် သးတတိဘၣ်, သးတိတၢ်တဒုလီၤ. အဃိဒီးသးဆိကမိၣ်တၢ်သူတဒုတဒု အဝဲကဘၣ်ဟးမၤတၢတၢ်လၢပှၤတဝီအဂၤက့ၤ. အဃိန့ၣ်ဒီးဟဲဘူးဘၣ်လၢပတဝီပှၢ်ကတီၢ်ထံးဒီးကမၤဝဲဒ်န့ၣ်လီၤ. ဟဲ တမံၤဂ့ၤတမံၤဂ့ၤ တၢ်သူတဒုသုကမၤဒ်လဲၣ်, သုကအီၣ်ဧါ, သုကမၤဒ်လဲၣ် ကွၢ်ဖဲသုလီၤ. တဘျီဘျီဒီးပှၤမ့မ့ၢ်လၢဖုနါထံန့ၣ် အဝဲသုးယံၤဃီၤသးလၢတၢ်ကပၤလၢၢ်ဖိဖဲန့ၣ်တဖျၢၣ်အခိၣ်, ဘျးဒီးမီၢ်အီဒီးမီၢ်ဖၢဖၢနၤ ပှၤတဘျီန့ၣ် ဒံၣ်အဖိအဖိအလံၤလီၤဒီး လဲၤဃီလံနၤဧၢ, ပှၤလဲၤဃီထံးန့ၣ် နကွၢ်အဲၣ်တၢ်သူတဒုဒုအါ ဘၣ်ကုၢ်န့ၢ်အဘ့ၣ်, နဘၣ်မၤန့ၢ်အခိၣ်သးဃံဒီး တၢ်သူဒိၣ်ဖုတဘၢဘၢဒုအါ ဘၣ်ပာ်ကၢပာ်ဃာ်လၢဒူသဝီနၤ. တဘျီန့ၣ်ဒၣ် ပမၤဒီးပှၤပိာ်တ့ၢ်ပိာ်ခွါလၢန့ၣ် ပှၤဝးဃီဘျးဝဲတၢ်သူန့ၢ်နၤဘ့ၣ်န့ၣ်, တၢ်သူတဒုဒီးအ့ဟ့နၤ ပှၤဘၣ်ဒူဖိတဝီဖိကတၢၢ်နၤ အ့ တၢ်သူတဒုဒုကူဝဲအဘ့ၣ်တနုာ်မးစ့, နကူဒီးကူ ကူဒီးကူ တဘျီန့ၣ် ပှၤကူကူတန့ၢ်ဘၣ်နၤ. နကွၢ်ဝဲဖုနါထံ, ဝဲဖုနါထံ လ့ကဲလ့ကဲ ဝဲ ဒီးတၢ်သူတဒုဒီးအ့ ဖဲလဲၣ်နၤ ပကူအဘ့ၣ်တနုာ်. ဖုနါထံကးဆဲးဒီးနၤကုလံနၤဧၢနၤ အ့ မ့ၢ်ဝဲလဲၣ်နၤ ဖိသ့ၣ်လံၤသ့ၣ်. တဘျီန့ၣ်အဝဲဟဲဃီၤနၤ, အဝဲဟဲဃီၤလီၤဒီး ဖဲလဲၣ်နၤ လဲၤကူဝဲတနုာ် လဲၤကူ နကူတၢ်သူဘ့ၣ်တနုာ်ညါလဲၣ် ဟဲနဃဲကနၤဒီကနၤတအံၤအီၤဒီးမ့ၢ်ဝဲလဲၣ် အါအံၤဝဲသ့နၤ. ဝဲဝဲဖုနါထံကွၢ်ဝဲသုသ့ၣ်ကူဝဲကူတန့ၢ်ဘၣ်နၤ တဘျီန့ၣ် ဖုနါထံသ့ၣ်ညါဝဲလံနၤ အါ တၢ်သူတဒုဒီးတၢ်ကၠိတၢ်ကမီၤအိၣ်ဒံးမ့ၢ်နၤ ပှၤတမံၤဂ့ၤတမံၤဂ့ၤ. ဖုနါထံန့ၣ် အဝဲမၢလီၤဝဲဒၣ်ဒံၣ်အဖိဖိလံၤဖဲန့ၣ်တဂၤန့ၣ်, တဲဝဲကဲ, နသုက့ၤစံးလၢသးဒၢးန့ၣ်, က့ၤစံးလၢသးဒၢးန့ၣ်, က့ၤဟံးန့ၢ်သးလၢနကွၢ်သးဒၢးလၢအဖီခိၣ်ထၢန့ၣ်, သးတပှၢ်ခိၣ်န့ၣ် သးပာ်ဒီးတၢ်ဘိၣ်ဖဲန့ၣ်တဘိၣ်, တၢ်ဘိၣ်ဖဲန့ၣ်တဘိၣ်န့ၣ် အဃိန့ၣ်အိၣ်ဒီး ဃဲးဖိဒီဖိဖဲန့ၣ်တဘ့ၣ်ခံဘ့ၣ်က့ၤ နက့ၤဟံးဒံး မၢလီၤပိာ်ခွါဖဲန့ၣ်တဂၤ, ပိာ်ခွါန့ၣ်က့ၤ တၢ်ပိာ်ခွါန့ၣ်က့ၤစံးညါထူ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  က့ၤစံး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  တုၤလၢဖုနါထံအဒၢးကွၢ်ဝဲအံၤ, ဝ့ၢ် ဖုနါထံအဒၢးလၢဝ့ၢ်လီၤမုၢ်လီၤပှီၤလၢာ်ကၠီဒီး, အတပှၢ်ဃုာ်တပှၢ်ဃိၣ်အိၣ်လၢဝဲလၢတဘျီန့ၣ် အဝဲဘၣ်က့ၤကွၢ်ဃုာ်ဒီးဝဲဖဲန့ၣ်တဘျီန့ၣ်, အဝဲက့ၤဃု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 ကွၢ်ဃုကွၢ်ဃုအါ, ကွၢ်ဝဲလၢဒၢးလီၤပှီၤကျါဖဲန့ၣ် အါ ထံၣ်တၢ်ဘိၣ်ဂီၤဂီၤဖဲန့ၣ်တဘိၣ်, ပှၤဖးဒိၣ်ဃိညါနၤဧၢ, တဘျီန့ၣ်အဝဲလဲၤကွၢ်ဝဲ ဟ့ၣ် တၢ်တဘိၣ်လီၤဝဲန့ၣ် ဒီးဃဲးတိၢ်ဖျါဒီးတတိၢ်တတိၢ်န့ၣ်, တဘျီန့ၣ်အဝဲဟဲက့ၤနၤ ဟဲက့ၤကၠီၣ်န့ၢ်ဖုနါထံန့ၣ်, ဟဲက့ၤကၠီၣ်န့ၢ်ဖုနါထံတဘျီန့ၣ်န့ၣ် ဖုနါထံကွၢ်လၢ တၢ်တဘိၣ်လီၤမုၢ်, ဘျီန့ၣ်ပှၤတဝီဖိတဲတဂၤ ပှၤတဝီဖိတဂၤန့ၣ် တဲအီၤဝ့ၢ်ဖု, အ့ၣ် နဒၢးဘျီနတၢ်လီၤပှီၤကၠီဒီး ဝ့ၢ်, ဝ့ၢ်ပှၤတဝီဖိကတၢၢ်နၤဧၢ, ဝ့ၢ်ဖုနဒၢးလီၤပှီၤ, အါ ဖုဒၢးလီၤမုၢ်လီၤပှီၤသ့ၣ်ညါဝဲလၢ ဖုကဲအံၤခံဖုအူဘံဒီး ကဲအံၤမၤန့ၢ်ဃဲးကျါအံၤ, ဘျီန့ၣ်အဝဲဟ့ၣ်လီၤဖဲန့ၣ်ဃဲးန့ၣ်အိၣ်တဘ့ၣ်ခံဘ့ၣ် ဘၣ်ဃးလၢဒီန့ၣ် အိၣ်ယဲၢ်နၤခံဘ့ၣ်သၢဘ့ၣ်, ဝါ အလိၤန့ၣ်တၢ်အူတၢ်ပီလဲၤလဲၤနၤ အ့ကွဲန့ၣ်အိၣ်မးတဖျၢၣ်တဖျၢၣ်တဖျၢၣ်, အဟ့ၣ်လီၤဝဲဒံၣ်အဖိအဖိလံၤန့ၣ်, ဝါဒံၣ်အဖိအဖိလံၤဂဲၤကူလံနၤဝဲနၤ ဝါကူလဲၤဆွါဆွါ ဝါကူဝဲနုာ်ဘျီဃီတဘျီညါဒုး အဝဲကူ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 တုၤလၢပှၤဘျးဝဲဝံၤတဘျီန့ၣ်န့ၣ် တၢ်သူအမိၢ်ပှၢ်ဒုန့ၣ်ဒုး ပှၤအီၣ်နီတဂၤဘၣ်. မ့ၢ်တၢ်လၢအဘ့ၣ်န့ၣ် ပှၤဟံးန့ၢ်ဝဲဒီးအခိၣ်သးဃံတဖျၢၣ်န့ၣ်, မ့ၢ်လၢအမိၢ်ပှၢ်ဒုဒု ပှၤအအုၣ်ထီၣ်ယီၤဖဲန့ၣ်န့ၣ်, ဝါတဘျီန့ၣ် နတုၤလၢဖုနါထံန့ၣ် မၤဝဲတၢ်ဝံၤခဲလၢာ်ခဲဆ့တဘျီဒီး ပှၤတဝီဖိကျါဒီးပှၤမၤဘၣ်န့ၣ်, ပှၤဘၣ်ဟဲက့ၤကွၢ်စၢၤက့ၤလၢတၢ်လီၢ်ခံန့ၣ်, ပှၤဟဲက့ၤတ့ထီၣ်က့ၤစၢၤဖုနါထံအဟံၣ်အဃီလံ, နပှၤတ့ထီၣ်ဝဲတ့ၢ်တၢ်ဖဲန့ၣ်ခံသီသၢသီဒီးတၢ်ဝံၤက့ၤနၤ တုၤလၢဝံၤတဘျီန့ၣ်န့ၣ် နတၢ်တဲဝဲပှၤ မ့ၢ်နတၢ်လီၢ်တတီၤလၢပှၤလဲၤဒွဲၣ်အူဝဲဒၣ်တၢ်သူဖးဒိၣ်တဒုနၤလီၤန့ၣ်, ဝါမုၢ်မ့ၢ်ဟါလီၤဟါလီၤန့ၣ် ပှၤလဲၤဘူးတန့ၢ်ဘၣ်. ပှၤမ့ၢ်လဲၤဘူးန့ၣ် အူပှၤနၢ်ဟူမးတၢ်ကလုၢ်ပှၤပာ်ပိာ်ခွါတဂၤနၤဧၢ, နကိးပာ်သူမးဧၢ, တလီၤဆီ ဒီးမ့ၣ်အူဖးဆါလဲၤအီၤက့ၤဘၣ်. ယံာ်ထီၣ်ယံာ်ထီၣ်လၢပှၤဒူဖိတဝီဖိတူၢ်ဝဲတပှဲၤအံၤဘၣ်နၤဧၢ, ပှၤလဲၤတဲဖုနါထံန့ၣ် ပှၤလဲၤတဲလၢဖုနါထံလီၤဒီး ပှၤဖုနါထံန့ၣ် နဆိကမိၣ်တၢ်ယၤခီ ယၤခီယၤခီ အ့ဟ့နၤ မ့ၢ်ဝဲလဲၣ်နၤ, ဘၣ်ဒီးသးတၢ်မံမီၢ်လၢညါတခါသးဆိကမိၣ်ဒုး ဆိကမိၣ်ဝဲယၤခီယၤခီအါ, ဘၣ်ဒီးတၢ်သူတဒုဒုးကဘၣ်အီၣ်ဘၣ်ဝဲသရၣ်တၢ်အူတၢ်ပီတဂၤဂၤသု ကဘၣ်မၤသံဘၣ်ဝဲန့ၣ် အဃိန့ၣ်ဒီး အတၢ်ကၠိကနၢၤအနါကနၢၤအီၤသု, တဘျီန့ၣ်ဖုနါထံတမၤယံာ်မၤနီၢ်သးယံာ်ဘၣ် လဲၤဝဲလၢပှၤကုၢ်ထီၣ်တၢ်သူတဒုန့ၣ်အလီၢ်န့ၣ်, အဝဲလဲၤလဲၤကၠီဒီးလံာ်တအိၣ်, လံာ်တၢ်အူတၢ်ပီသု, လဲၤတုၤလီၤန့ၣ်နၤ, ပှၤမၢပှၤစဲးဝါတရံးဝဲလၢလုၢ်ဝါန့ၣ် စဲးဝါန့ၣ်ခံဝီသၢဝီ, ဝံၤဒီးပှၤဖုနၢ်ထံန့ၣ် တီၣ်ဒီးတၢ်နၢမူနၢဆှီမှံဒဲးဖိမတၤဖိနီၤ, ဒွးကနဲၣ်န့ၢ်က့ၤပှၤတဂၤန့ၣ်အကျဲသု. တဘျီန့ၣ် ပှၤဖုနၢ်ထံန့ၣ် ရူဒီးဝဲတၢ်အူတၢ်ပီဖးလီၤလံာ်တဘ့ၣ်န့ၣ်အပူၤန့ၣ် ရူဖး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 ရူတဘျီဖိလီၤဒ်န့ၣ် နကလံၤန့ၣ်ဟဲအူမးကသုၣ် ကသုၣ်ကသုၣ်နၤဧၢ, ပှၤဘၣ်ဒူဖိတဝီဖိဖဲန့ၣ်သ့ၣ်တဖၣ်န့ၣ် ထံၣ်ဘၣ်တၢ်လီၤလးယံၤနၤဧၢ, ဖုနၢ်ထံဒၣ်တၢ်အူတၢ်ပီတထဲန့ၣ်ဘၣ်နာ်က့န့ၣ် ပှၤတဂၤန့ၣ်ပျ့ၤလီၤလၢလုၢ်ကျိာ်န့ၣ်. တဘျီန့ၣ်ဒီး တဘျီဖိလီၤနၤလၢ ဖုနၢ်ထံအနၢ်ပူၤန့ၣ် နဝဲနၢ်ဟူဝဲတၢ်ကလုၢ်လီၤဧၢ. အဝဲနၢ်ဟူဝဲတၢ်ကလုၢ်သိးပှၤ တဲဖုဖးဒိၣ်ဧၢ, နနီၢ်တၢ်ဘျုးလီၤလၢနမၤစၢၤသးနနဲၣ်န့ၢ်သးကျဲန့ၣ်, ပှၤနသးဒ်သးဘၣ်သဂၢၢ်ဒီးတၢ်သံတၢ်ပှၢ်တခါဒီး တလီၤသူၣ်မံသးမုာ်နီတစဲးဘၣ်. ဘၣ်ဆၣ်သနာ်က့ဒီး နနဲၣ်န့ၢ်သးကျဲဒီးသးကဘၣ်က့ၤလီၤ. တၢ်သူတဒုလၢမုၢ်ကခီၣ်ထံးန့ၣ် နီၢ်နီၢ်သးလူၤဃုအီၤ, သးလူၤဃုအီၤဒီးသးတဒ်လီၤတိၢ်နၤဧၢ, အဃိန့ၣ် အဝဲမၤသံသး, သးဝဲန့ၣ်တမ့ၢ်ဒီးပှၤကညီကလီကလးတဂၤဘၣ်, သးကဲပှၤကညီလၢအိၣ်ဒီးတၢ်အူတၢ်ပီ, အဃိန့ၣ်ဒီးတၢ်သူတဒုန့ၣ်ဒီး တုၤလၢမၤသံသးန့ၣ်ဒီး ဆိတံၢ်ဃာ်ဝဲသးကလၤန့ၣ် သးဘၣ်အိၣ်လၢတၢ်သူတဒုအပူၤန့ၣ်. ဒီးတဘျီန့ၣ်ဒီးပှၤတတဲပျးအီၤတၢ်ဂ့ၢ်တၢ်ကျိၤတဆီ တဆီတဆီ ဖုနၢ်ထံတဲအီၤ, တၢ်လံၤဖိ တၢ်မ့မ့ၢ်လၢဖုဒုတမ့ၢ်လၢဖုကျဲတၢ်အူတၢ်ပီထဲန့ၣ်ညါမး, ဘၣ်ဆၣ်သနာ်က့ဒီးဘၣ်ဃးလၢပှၤသံပှၤပှၢ် အကျဲတစဲးတမှဲးဒီးဖုမၤဘၣ်လီၤမးန့ၣ်. အဃိန့ၣ်ဒီးဖုတဲကဲ, က့ၤအီၤဂီၤနီၤ, က့ၤအီၤက့ၤအီၤမုာ်မုာ်ခုၣ်ခုၣ်အီၤ. ပှၤဖုနၢ်ထံန့ၣ် ထုကဖၣ်သးကမဲန့ၢ်အီၤတၢ်တဘျီဃီဒီး ဖုနၢ်ထံန့ၣ် ဟဲက့ၤလၢအဟံၣ်အဃီဒီးပှၤဒူဖိတဝီဖိသ့ၣ်န့ၣ်, တုၤလၢမၤဝဲကၢ်န့ၣ်ဝံၤလီၤဒ်လၢခံန့ၣ် တၢ်တဲဝဲပှၤ နမ့ၢ်ဘၣ်ဃးလၢတၢ်လီၢ်တကွဲးန့ၣ်ဒ် ပှၤလဲၤဃုအီၣ်ဃာ်အီၣ်တၢ်မ့ၢ်ဂ့ၤ, ပှၤတနၢ်ဟူတၢ်သီၣ်တၢ်သဲဘၣ်, မုၢ်ဆါခီလံတက့ၢ် မုၢ်နၤခီနာ်က့နီၤ. အဃိန့ၣ်ဒီး ပှၤအသုသ့ၣ်ဒူတဝီန့ၣ် အိၣ်မုာ်အိၣ်ခုၣ်ဝဲဒ်လၢညါပူၤကွံာ်အသိး, ဒီးတၢ်တဲဝဲပှၤဖုနၢ်ထံန့ၣ် အိၣ်မုာ်အိၣ်ခုၣ်ဒီးအိၣ်ဝဲဒ်လၢညါပူၤကွံာ်အသိးန့ၣ်လီၤ. အဃိန့ၣ်ဒီး ကဲနီၤဒီပုၢ်ဒီဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ် ဘၣ်ဃးလၢမိၤဆိဖးဒိၣ် ဖုနၢ်ထံအဂ့ၢ်အကျိၤဒုးကတၢၢ်ဝဲဒၣ်ဖဲဖဲလီၤ. အဃိန့ၣ်ဒီး ယဆိကမိၣ်ဒုး ပှၤတၢ်တယုၢ်အံၤ ဖုနၢ်ထံအဂ့ၢ်တခါအံၤဒုး မၤသးတမုာ်ထဲန့ၣ်ညါဘၣ်နၤဧၢ, ဘၣ်မနုၤအဃိလဲၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်သူဝံနၢ်တဒုလီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ မုာ်ဧါတမုာ်ဧါဒီး ပပာ်ကဲလၢတၢ်တဲမုာ်နၤ, တဲဒၣ်မ့ၢ်လီၤတိၢ်လီၤတဲာ် မ့ၢ်လီၤဖျဲးလီၤဟိကမူကမၣ်တလၢကၠီပာ်ဖုးဒီးဝံသးစူၤ, သးအိၣ်စံးဘျုးဘၣ်ဒီပုၢ်ဒီဝဲၢ်ပှၤကနၣ်တၢ်ဖိလၢဟ့ၣ်ဂံၢ်ဘါသ့ၣ်တဖၣ်နီၤ. အဃိန့ၣ်ဒီး ယလီၤမၢ်တၢ်ဟုၣ်သုဒုး ပှၤတနွံညါ ယပာ်လၢနသုတၢ်လ့ပျၢၤန့ၣ် စှၤဖုတစဲးဖိ, ဘၣ်ဆၣ်သနာ်က့ဒီး ခီတနီၤဆူမဲာ်ညါ လၢနွံထီၣ်ဒီးတနွံန့ၣ် ယကပာ်လၢနသုအပိာ်မၤစဲးတၢ် တၢ်မ့ၢ်သးတၢ်တနွံညါဒီး ယတချုးတဒါအါဘၣ်နီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. အဃိန့ၣ်ဒီး မ်ယွၤကဆိၣ်ဂ့ၤနသုကိးဒ်နီၢ်ဂၤဒဲး, မ်ကယုၢ်ကွၢ်ကဟုဘံၣ်ကယာ်ဘၣ်နသုကိးဒ်နီၢ်ဂၤဒဲးတက့ၢ်. တၢ်ဘျုးလီၤနီၤ.